နၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃဲပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်ဒံးအဂၤဘၣ်, နတဟါညါအံၤဒုး ယကဟဲတဲနသုဘၣ်ဃးဒီး တၢ်တဲလၢအလီၤပျံၤတဖျၢၣ်မ့ၢ်နီၤ. ဒီးယတၢ်တဲပူတဖျၢၣ်အံၤဒုး မ့ၢ်အလီၤပျံၤဧါတလီၤပျံၤဧါဒုး ပှၤနၤ ယတဲလီၤတံၢ်တသ့ဘၣ်နၤ. ဒိးသန့ၤထီၣ်အသးလၢ ပှၤလၢအသွံၣ်ကၢ်သ့ၣ်တဖၣ်န့ၣ်ဒုး ဘၣ်သ့ၣ်သ့ၣ်ဒုးကပျံၤဝဲ, ဒီးပှၤလၢအသွံၣ်ဆူၣ်ထံဆူၣ်သ့ၣ်တဖၣ်န့ၣ်ဒုး ဘၣ်သ့ၣ်သ့ၣ်ဒုးတပျံၤဘၣ်နီၤ. ယတဲလီၤတံၢ်တသ့ဘၣ် မ့ၢ်အလီၤပျံၤအလီၤပျံၤဧါဒုးနီၤ. အဃိသတးန့ၣ်နီၤ နသုမ့ၢ်ကနၣ်လံဒီး ဝံသးစူၤနီၤ အိၣ်ခိးဒိကနၣ်တုၤလၢကတၢၢ်ကတၢၢ်မ့ၢ်နီၤ. နသုကနၣ်မ့ၢ်တကတၢၢ်ဘၣ်ဒီး နသုတသ့ၣ်ညါဘၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်မ့ၢ်နီၤ. ဒီးပှၤသီလၢနီၤ ဟဲကနၣ်ဝဲတၢ်ဃဲပူသ့ၣ်တဖၣ်မ့ၢ်အိၣ်ဟီနီၤ, နသုမ့ၢ်တ subscribe ဘၣ်ဒံး channel ဒံးဘၣ်အီၤဒီး ဝံသးစူၤနီၤ ဟဲက့ၤဘၣ်ဘၣ်ယၤလၢ subscribe မ့ၢ်နီၤ. ဒ်သိးဒီးယကစးတဲဝဲဒၣ်ယတၢ်လ့ပျၢၤဖိနီၤ ယတၢ်ဃဲပူဖိသ့ၣ်တဖၣ် ကလဲၤဝဲဒၣ်ဆူညါကွ့ၢ်ကွ့ၢ်ကသ့အဂီၢ်န့ၣ်နီၤ ယလိၣ်ဘၣ်ဝဲဒၣ် နသုတၢ်ဟ့ၣ်ဂံၢ်ဘါလီၤနီၤ. ဒီးနသုမ့ၢ်ဘၣ်သးကနၣ်အါထီၣ်ဝဲဒၣ်ဒ်သိးဒီး တၢ်ဃဲပူအီၤန့ၣ်နီၤ အကဲဒၣ်မ့ၢ်လဲၣ် comment လီၤတၢ်ဖျါမ့ၢ်နီၤ. ဒ်သိးဒီးဒုးသ့ၣ်ညါလၢ နသုဘၣ်သးကနၣ်မနုၤလဲၣ်မနုၤလဲၣ်ဘၣ်ဒီး ယကဃုန့ၢ်နသုမ့ၢ်နီၤ. ဒီးနသုမ့ၢ်တဆီၣ်ဘၣ်ဒိလၢၤဘၣ်န့ၣ်နီၤ အကဲ လဲၤဆီၣ်ဒိလၢၤမ့ၢ်နီၤ. အကဲဝဲဒၣ်မနုၤလဲၣ် ယတီၢ်ဝဲ ယမ့ၢ်တီၢ်ဝဲဒၣ်ပူသီန့ၣ် အဝဲကလဲၤတုၤလၢနသုအိၣ်မ့ၢ်နီၤ. ကလဲၤတုၤဝဲဒၣ်လၢနသု notification အပူၤန့ၣ်ဒီး နသုကထံၣ်ဝဲလီၤနီၤ. ပူလၢယတဲသ့ၣ်တဖၣ်န့ၣ် ယတီၢ်သ့ၣ်တဖၣ်န့ၣ် ကလဲၤတုၤလၢနသုအိၣ်မ့ၢ်နီၤ. အဃိသတးန့ၣ်နီၤ ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢပတၢ်တဲပူဖိလီၤ. ဒီးယပူအခိၣ်တီန့ၣ်ကဲဝဲဒၣ် သီခါလၢအပျံၤတၢ်ဒီး ပှၤသံဆူၣ်သံကၠီၤလၢပှၤလဲၤပာ်လၢသီခါဖၠၣ်နီၤ. အဃိသတးန့ၣ်နီၤ မုာ်ဂ့ၤတမုာ်ဂ့ၤဒီး မ့ၢ်ကနၣ်ဘၣ်လံဒီး ဝံသးစူၤနီၤ အိၣ်ခိးဒိကနၣ်တုၤလၢကတၢၢ်ကတၢၢ်နီၤ. တၢ်စံးဝဲတဘျီနီၤ တဝီအိၣ်ဝဲတဖျၢၣ်နၤဧၢနီၤ. တဝီတဖျၢၣ်န့ၣ်ဒုးနီၤ တမ့ၢ်ဝဲဒၣ်တဝီလၢအဖိဆံးဘၣ်နီၤ. တဝီတဖျၢၣ်န့ၣ်ဒုး ဖးဒိၣ်ညါမ့ၢ်နီၤ. အကဲဝဲဒၣ် ဟံၣ်ခိၣ်ခဲလၢာ်ဒုးကအိၣ်ဝဲဒၣ်လၢ 200 300 ညါ. တဝီတဖျၢၣ်န့ၣ်အပူၤဟီဒုး အဝဲအိၣ်ဒီးသီခါဖၠၣ်မ့ၢ်နီၤ. သီခါဖၠၣ်ဖးဒိၣ်တဖျၢၣ်နီၤ. သီခါဖၠၣ်ဖးဒိၣ်တဖျၢၣ်န့ၣ်နီၤ တမ့ၢ်အိၣ်ဖၠၣ်တဖျၢၣ်တမ့ၢ်ဘၣ်. အိၣ်ဒီးနီၤ ဖၠၣ်ဖးဒိၣ် ဖၠၣ်ဖိဆံးနီၤ အိၣ်ဒီးတၢ်အိၣ်ဘှံးလီၢ်သ့ၣ် ဘျီန့ၣ်နီၤ ဖဲဖၠၣ်မဲာ်ညါနီၤ တချုးပဝၢ်လီၤဝဲဒၣ်မနုၤလဲၣ် ပဝၢ်လီၤဝဲဒၣ်လၢနီၤ သီခါဖၠၣ်ကရၢၢ်ပူၤဘၣ်န့ၣ် ဖဲဖၠၣ်မဲာ်ညါန့ၣ် အဝဲအိၣ်ဒီး ချၢၣ်ဖးဒိၣ်တခိၣ်မ့ၢ်နီၤ. ချၢၣ်ဖးဒိၣ်တခိၣ်န့ၣ် ဖးဒိၣ်ကံနီၤ နလဲၤဖဲခီၣ်ထံးဒုနီၤ လီၤကဟုလီၤကညီနီၤ ခုၣ်ယုၢ်မုာ်ပၢၢ်နီၤ တၢ်မ့ၢ်ကိၢ်န့ၣ် ဖဲဖဲမနုၤလဲၣ် ချၢၣ် ဖဲဖဲချၢၣ်မနုၤလဲၣ် အကပၤန့ၣ် အဝဲအိၣ်ဒီးပှၤအီလုၢ်ထံလီၢ်တခါမ့ၢ်နီၤ. အကဲဒၣ် ရေကန် ပယီၤကိးဒၣ် ရေကန် မ့ၢ်နီၤ. ရေကန် န့ၣ် အကဲထံကမါလၢပှၤအီလုၢ်ထံလီၢ်မ့ၢ်နီၤ. အိၣ်လၢ ရေကန် ဖဲန့ၣ်တခါ ဘျီဒုး ဖဲဖဲမနုၤလဲၣ် သီခါဖၠၣ်ကရၢၢ်ပူၤတၢ်ပျီဖးလဲၢ်နီၤဒုး အိၣ်ဒီးပှၤတ့ဝဲဒၣ်ဃိၣ်လၢပျၢၤနီၤ ဃိၣ်ဖးယံၤကံတဖျၢၣ် ဃိၣ်တဖျၢၣ်န့ၣ်ဖးဒိၣ်ကံနီၤ. ဘျီဒုးဖဲဖဲမနုၤလဲၣ် ဖဲဃိၣ်တဖျၢၣ်န့ၣ် အကပၤန့ၣ် အိၣ်ဒီးပှၤပာ်ဝဲဒၣ်ပှၤသံဆူၣ်သံကၠီၤအလီၢ် ဘျီဒီး ကါလၢနီၤ ဘၣ်တူၢ်ဘၣ်တဲာ်ဝဲဒၣ်အဘျီအါဘျီဒုး တဲာ်သံပှၤညီသ့ၣ်တဖၣ်န့ၣ် ပှၤဟဲပာ်ဖဲသီခါဖၠၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲ အလီၤပျံၤ တၢ်လၢအလီၤပျံၤသ့ၣ်တဖၣ်န့ၣ်မ့ၢ်နီၤ တၢ်လၢပှၤသံဆူၣ်သံကၠီၤ ပှၤကျီသံလီၤပှၤသးမ့ၢ်ဂ့ၤ ပှၤစၢလီၤပှၤကီၢ်မ့ၢ်ဂ့ၤ ပှၤလီၤတဲာ်သံနီၤ ကယဲၢ်မ့ၢ်လၢပှၤသံဆူၣ်သံကၠီၤန့ၣ် ပှၤဟဲပာ်ဖဲသီခါဖၠၣ်မ့ၢ်နီၤ. သီခါဘၣ်ကွၢ်ထွဲက့ၤဝဲဒၣ် တၢ်တဲမ့ၢ်နီၤ ဖဲဖဲ တဝီပူၤနီၤဒုးအိၣ်ဒီး အဝဲ မိၢ်မုၣ်ကမဲတဂၤယဲနၤ. မိၢ်မုၣ်ကမဲတဂၤန့ၣ်ဟီဒုး အဝဲအိၣ်ဒီးအဖိခွါတဂၤ. အဖိခွါတဂၤန့ၣ် ပမ့ၢ်ဘၣ်တဲန့ၣ် အကအိၣ်ဖဲ အဝဲ 5 နံၣ် 6 နံၣ်ယဲန့ၣ်မ့ၢ်နီၤ. မိၢ်မုၣ်ကမဲတဂၤန့ၣ်ဟီနီၤ ပမ့ၢ်ဘၣ်တဲန့ၣ် အဝဲ ပိာ်မုၣ်မ့ၢ်တသ့ၣ်ညါတဲလီၤနီၤ လၢကလုၢ်အီၣ်သးသမူလၢတၢ်ဖံးတၢ်မၤအဂီၢ်ဒုး လၢညါခါဒုး ပမ့ၢ်ဘၣ်တဲန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ်ဒုးကီရၤမးနီၤ နကအီၣ်ဘၣ်တမီမီအဂီၢ်န့ၣ် နဘၣ်မၤနၤတချုးသံလီၤ. အဃိသတးန့ၣ်နီၤ မိၢ်မုၣ်ကမဲတဂၤန့ၣ် ဆိကမိၣ်တဘၣ်ဘၣ်နီၤ ကဘၣ်လုၢ်အီၣ်ဖိန့ၣ် အဝဲ မၤဝဲယဲန့ၣ်နီၤ လုၢ်အီၣ်ဝဲဒၣ်တနံၤဂီၢ်တနံၤဂီၢ်န့ၣ် ပှၤနီၤ ဆိကမိၣ်ဒၣ်လၢ မ့ၢ်အဲၣ်ဝဲဒၣ်အဝၤသီတဂၤဒုးဘၣ်ဒီး အဝဲ ကကိညါတစဲးဖိမ့ၢ်နီၤ ကကိညါလၢဟံၣ်ဖိဃီဖိအဂီၢ်တစဲးဖိ အဝဲဆိကမိၣ်ဝဲယဲန့ၣ် တဘျီနီၤ အဝဲ အိၣ်ဝဲယဲနီၤ အိၣ်ဝဲတယံာ်တမီၢ်ဝဲန့ၣ် အဝဲထံၣ်လိာ်သးဒီး ပိာ်ခွါတဂၤယဲနီၤ ပိာ်ခွါတဂၤန့ၣ်ဒုးနီၤ ပမ့ၢ်ဘၣ်တဲန့ၣ် အကဲဒၣ်ဖိသၣ်ခွါလီၤ. အဖိအမါတအိၣ်နီတဘျီဒံးဘၣ်. တ တဘျီန့ၣ်နီၤ အဝဲလဲၤကွၢ်က့ၤဝဲဒၣ်မနုၤလဲၣ် မုၣ်ကမဲန့ၣ်ဃဲးဃဲးနီၤ. အဝဲကွၢ်က့ၤဒၣ်မုၣ်ကမဲန့ၣ်ဃဲးဃဲးဘၣ်နီၤ အဝဲလဲၤဃ့အဲၣ်ဝဲလီၤ. လဲၤဃ့အဲၣ်ဝဲဒီး မုၣ်ကမဲတဲအီၤနီၤ, နအဲၣ်ယၤကဲဧါနီၤ, ယအိၣ်ဒီးယဖိတဂၤ, နဘၣ်လုၢ်အီၣ်ယၤ, နဘၣ်လုၢ်အီၣ်ယၤတဂၤတကးဘၣ်, နဘၣ်လုၢ်အီၣ်ယၤခံဂၤညါ, အဃိသတးန့ၣ်မ့ၢ်နမၤကဲဧါ, အဝဲတဲဝဲဒၣ် အဝဲ ဖိသၣ်ခွါဖိလီၤန့ၣ်. တဘျီန့ၣ် ဖိသၣ်ခွါဖိတဂၤန့ၣ်တဲဝဲဒၣ်, အ့ နီၢ်ဧၢနီၤ, တဘၣ်လိၣ်တဲလၢအဝဲ လုၢ်အီၣ်ကဲတဂ့ၤနီၤ, တၢ်နီၢ်တၢ်အဲၣ်န့ၣ် အမဲာ်ချံတအိၣ်ဘၣ်, အဝဲတဲဝဲဒၣ်ဒ်န့ၣ်. မ့ၢ်ဧါ, ဒီး နမ့ၢ်အဲၣ်နီၢ်ကီၢ်ဒီး အဝဲ မၤလီၤတံၢ်လီၤဆဲးဧါ, က့ၤတဲနမိၢ်နပၢ်, နပုၢ်နဝဲၢ်, ဘျီဒီးပှၤလၢအဘၣ်ထွဲဒီးနၤန့ၣ်, လၢနကအဲၣ်ယၤ နကအိၣ်ဃုာ်ဒီးယၤ နကကွၢ်ထွဲယၤန့ၣ်မး, က့ၤတဲကျၢၤဘၣ်ဝဲသ့ၣ်. တဘျီန့ၣ် မိၢ်မုၣ်ကမဲန့ၣ်တဲအီၤယဲန့ၣ်တဘျီဒီး အဝဲ အက့ၤနီၤ, က့ၤဘျီဒီးပှၤနီၤ, က့ၤဘျီနီၤ လၢဟါလီၤခီဒီးပှၤနီၤ, အဝဲဟဲလံနီၤ, ဟဲကၠီလီၤကတီၤမုၢ်လီၤကတီၤပှဲၤနီၤ, လၢသူၣ်က့လၢသးပှၢ် လၢမိၢ်ပၢ်လၢဒီပုၢ်ဝဲၢ်ခံနဲ ဘုတံၢ်ဆွေမျိုးနီၤ, ကိးဂၤကိးဂၤဟဲညါကိးဂၤဒဲးန့ၣ် ဟဲဝဲနီၤ, ဟဲတံၤဝဲမိၢ်မုၣ်ကမဲဒဲးဘျီဒီး နသ့ၣ်ညါတနီၤနီၤ လၢ ပှၤမုၣ်ကမဲဟံၣ်ဒီး လီၤပှံၤလီၤပှီၤနီၤ, ဖုဒါကျူကျး, ဟံၣ်ခိၣ်ဖျိမနၤဖျိနီၤ, ပှၤဟဲဘျီဒီးပှၤနီၤ, သူၣ်က့သးပှၢ်သ့ၣ်တဖၣ်န့ၣ်ဒီး တဲဝဲဒၣ်ဒီး တဲဝဲဒၣ်မနုၤလဲၣ်, ဖိသၣ်ခွါဖိတဂၤန့ၣ်မးနီၤ, တဲဝဲဒၣ် ဖိဒိၣ်ခွါဧၢ အံၤဒီး မၤဒ်လဲၣ်တဲဒၣ် နဃ့အဲၣ်ပိာ်မုၣ်တဂၤအံၤဟံၣ်တဖျၢၣ်ဒီး ပထီၣ်ထၢဘူၣ်ဒီးမၤယဲလီၤ. ကဲ ပကဃ့အီၤလၢအဝဲ ကီၢ်လီၤဒ့လီၤ, ပတဃ့လၢဟံၣ်ပူၤဘၣ်. တဘျီန့ၣ် အဝဲတထီၣ်ဘၣ်နီၤ, ပှၤနီၤ, မ့ၢ်မနုၤလဲၣ် ဖိသၣ်ခွါဖိတဂၤန့ၣ်နီၤ, အသမူသကိးနီၤ, အဝဲ အသမူသကိး ဘုတံၢ်ဆွေမျိုးသ့ၣ်တဖၣ်န့ၣ်နီၤ ကြးအဲၣ်မး ဝ့ဝ့ ဝ့ဝ့နီၤ ကြးအဲၣ်မး. တဘျီန့ၣ် မိၢ်မုၣ်ကမဲနီၤ လၢဟံၣ်ပူၤန့ၣ်ကွၢ်တၢ်ဘျီဒီး ဟဲလီၤဝဲနီၤ, ဟဲလီၤဘျီဒီး ဘျီန့ၣ် သးပှၢ်မးနီၤ, သူၣ်က့သးပှၢ်တဲအီၤ ဖိဒိၣ်မုၣ်ဧၢ အံၤဒုး နၤဒုး ပှၤဟဲဃ့နၤလံ အဃိသတးန့ၣ်ဒုး မ့ၢ်နကတူၢ်လိာ်အီၤဧါ, နတတူၢ်လိာ်အီၤဘၣ်ဟီဧါ. တဘျီန့ၣ် မုၣ်ကမဲနီၤန့ၣ်တဲဒၣ် သးဒုးသးဝၤတအိၣ်ဘၣ်, နာ်က့သ့ၣ်ဒုးသးအိၣ်လၢသးဖိတဂၤ, အမ့ၢ်အဲၣ်သးန့ၣ် မ့ၢ်အလုၢ်အီၣ်ဝဲဒၣ်ယၤဒီးယဖိကဲဧါ. မိၢ်မုၣ်ကမဲန့ၣ်တဲဝဲဒၣ်. တဘျီန့ၣ် သးပှၢ်န့ၣ် က့ၤစးဒၣ်ယီၤ, လုၢ်အီၣ်ကဲဧါ. တဘျီန့ၣ် ဖိသၣ်ခွါဖိန့ၣ်တဲဒၣ် မ့ၢ်သးလုၢ်အီၣ်ကဲဧါ. တၢ်လၢတၢ်အဲၣ်န့ၣ်နီၤ တလိၣ်လၢ ပိာ်ကွၢ်အံၤန့ၣ်ဘၣ်, တၢ်အဲၣ်န့ၣ်တၢ်အဲၣ်လီၤ. တဘျီန့ၣ်နီၤ တုၤလၢဖိသၣ်ခွါဖိတဂၤန့ၣ် တဲဝဲကဲန့ၣ်ဝံၤဘျီဒီး သးပှၢ်န့ၣ်နီၤ ထိၣ်လဲၤမုၢ်ထိၣ်လဲၤမးနီၤ ဆီစုမုၢ်ဆီစုနၢ ဆၢလီၤမံဆၢလီၤသၣ်ဘျီဒီး အိၣ်ဃုာ်အီၣ်ဃုာ်ဝဲနီၤ. ပှၤနီၤ ဖဲဖိသၣ်ခွါဖိတဂၤန့ၣ် ထီၣ်ပှၢ်ဝဲဒီးမိၢ်မုၣ်ကမဲန့ၣ်သီသီခါန့ၣ်နီၤ ပှၤနီၤ ခုဖံးခုမၤဂ့ၤမးနီၤ လဲၤလၢပှၢ်ကျါနီၤ လဲၤကျီသ့ၣ်ကျီဝၣ် ဟဲက့ၤပ့ၢ်ဂ့ၤဘၣ်ထီၣ်ဂ့ၤဟံၣ်နီၤ ဟဲက့ၤမၤဘၣ်ဂ့ၤဟံၣ် ပှၤလဲၤထၢသ့ၣ်လူၤ လဲၤထၢသ့ၣ်လၢ် ဟဲက့ၤမၤဝဲတဂၤန့ၣ်နီၤ ပ့ၢ်ထီၣ်ဝဲဒၣ်ဟံၣ်န့ၣ်ဂ့ၤဘၣ်ဘၣ်ယဲလီၤ. မၤဝဲယဲန့ၣ်လီၤ. တသီဘၣ်တသီ, တနံၤဘၣ်တနံၤ, တလါဘၣ်တလါ ပူၤကွံာ်ဘျီန့ၣ်နီၤ ပှၤနၤဝဲန့ၣ်နီၤ တၢ်မုာ်တၢ်ခုၣ် တၢ်မုာ်တၢ်ပျီသ့ၣ်တဖၣ်န့ၣ် လၢအိၣ်ဖဲလဲၣ်မးတဲတဘၣ်လၢၤဘၣ်နီၤ. အ့ၣ်လိာ်သးနီၤ အ့ၣ်လိာ်သးဘျီဒီး အဝဲ အသုးသ့ၣ်ခံဂၤန့ၣ် အ့ၣ်လိာ်သးနီၤ အ့ၣ်လိာ်သးတဲအါလိာ်သးလၢ ဘၣ်ဃးဒီးကျိၣ်စ့တၢ်ဂ့ၢ် တဲအါလိာ်သးဘၣ်ပှၤနီၤ. မ့မ့ၢ်အဝဲမိၢ်မုၣ်ကမဲနီၤ ဟ့ၣ်ဆူၣ်နီၤ ဟ့ၣ်ဆူၣ်ဘၣ်မနုၤဃိလဲၣ် တၢ်အိၣ်ဒီးအဖိမးနီၤ. တမ့ၢ်အီၣ်ဝဲတဂၤဘၣ် အီၣ်ဝဲခံဂၤအဃိသတးန့ၣ် ပမ့ၢ်တဲန့ၣ်မးနီၤ အသုးအ့ၣ်လိာ်သးန့ၣ်က့သ့ၣ်အဲၣ်လိာ်သးလီၤ. မ့မ့ၢ်ယဲနီၤ တနံၣ်နံၣ်တလါတသီသီပူၤကွံာ်ဘျီန့ၣ် ပှၤနၤမိၢ်မုၣ်ကမဲတဂၤန့ၣ်ဒုး အဝဲတဒၢဘၣ်နီၤ. တဘျီန့ၣ် အဝၤန့ၣ်မးနီၤ အဝၤန့ၣ် လီၤကီဝဲဒၣ်အဖိလီၤ. သနာ်က့သ့ၣ်မိၢ်မုၣ်ကမဲဒၢတန့ၢ်ဘၣ် ဘၣ်မနုၤဃိလဲၣ် အဝၤလၢညါတဂၤန့ၣ်ဟီဒုး ပမ့ၢ်ဘၣ်တဲန့ၣ် တၢ်မၤဒၢမၤထဲးအီၤနီၤ တၢ်မၤဒၢမၤလီၤအီၤ တၢ်ထူတံၢ်ယီၢ်တကျါအီၤအါတလၢအဃိန့ၣ် အဃုာ်အဒၢလီၢ်န့ၣ်တဂ့ၤလၢၤဘၣ်နီၤ အဒၢလီၢ်န့ၣ်ဟးဂီၤလံ. အဃိသတးန့ၣ် အဒၢတန့ၢ်လၢၤဘၣ်. တဘျီန့ၣ်နီၤ အဝၤခဲန့ၣ်တဂၤဟီဒုး တဲဝဲဒၣ်ဒီးမါဒီး အကိးဝဲနီၢ်မးနီၤ ဒီးနီၢ်ဒီးအံၤဒီး ယအဲၣ်နၤန့ၣ်တဘျုးနံၣ်တဘျုးလါလံဒီး နတဒၢ နတဟံးပျံၤလီၢ်ကီၢ်ယဖိအံၤဒီး နတမၤန့ၢ်ယၤယဖိနီတဂၤဧါ. တဘျီန့ၣ်နီၤ အမါန့ၣ်တဲတဘူၣ်အီၤမးနီၤ လၢအဝဲအဒၢတန့ၢ်လၢၤဘၣ်န့ၣ် အမါန့ၣ်တဲဒၣ် တဲဒၣ်အိၣ်ခိးဘှဲ တဲဒၣ် မၤန့ၢ်လီၤယိာ်. ခိးဘှဲခိးဘှဲဧါနီၤ အဝၤတဲအီၤ. တဘျီမီက့နီၤ မၤယါမီဒီးပှၤနီၤ အဖိခွါန့ၣ် အဘၣ်သးသီၣ်ကၠိနၤဧၢ, ဖိခွါဘၣ်သးသီၣ်ကၠိဘၣ်ဒီး အတဲအမိၢ်န့ၣ်, မိၢ်တဲဒၣ်, ယထံၣ်ယသကိးဆၢန့ၣ် လဲၤသီၣ်ကၠိန့ၣ်, ယဘၣ်သးလဲၤသီၣ်ကၠိညါ. တဘျီဒီးမိၢ်ကွၢ်လီၤမဲာ်, ဖိခွါဧၢနီၤ, မိၢ်ဒုးမိၢ်ဆၢနၤတန့ၢ်ဘၣ်, အံၤဒုး မိၢ်ကလဲၤသံကွၢ်ဆိနပၢ်မး. တဘျီန့ၣ် အဝဲလဲၤသံကွၢ်အပၢ်န့ၣ် လဲၤသံကွၢ်အပၢ်ဝံၤဒီး တဲဝဲနီၤ, ဒ့ဖိ, အံၤဒီးမ့ၢ်လဲၣ်, ဖိခွါဘၣ်သးသီၣ်ကၠိဒီး, ဖိခွါဘၣ်သးသီၣ်ကၠိဒီး, မ့ၢ်နကျိၣ်နစ့အိၣ်ယၤလၢနကဆှၢဝဲဒၣ်မ့ၢ်လဲၣ်ဖိခွါအံၤ, တဲဒၣ်ဒီးနီၢ်ဒီး ဘၣ်သးသီၣ်ကၠိဒီး နတတဲကျၢၤဆိယၤဘၣ်လဲၣ်. မ့ၢ်တဲကျၢၤဆိယၤဒီး ဘၣ်နီၢ်မံဘၣ်ကျိၣ်စ့အိၣ်ဒံးမးတကဲးတမှဲၤန့ၣ်. တဘျီနီၤ, အဝဲဖ့ၣ်လီၤဝဲဒၣ်အမါဝံၤဒီး, အဖ့ၣ်လီၤအမါဝံၤနီၤ, မိၢ်မုၣ်ကမဲနၤလဲၤဆှၢဝဲဖိလိကၠိန့ၣ်, လဲၤဆှၢဖိလိကၠိဝံၤဒီး လဲၤဝဲနီၤ, လဲၤဝဲဘျီဒီး ပှၤန့ၣ် အဝဲကလဲၤဆှၢလီၤမံၤဝံၤဒီး ပှၤကညီန့ၣ် ပှၤဆှၢလီၤမံၤဝံၤလံမးနီၤ, ဖဲကၠိန့ၣ် ပှၤဆှၢလီၤမံၤပှဲၤလံဝံၤဒီးပှၤန့ၣ်, အတဲဒၣ် ပပပ့ၤစရီလံမးနီၤ, ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် တဲဒၣ်ပပ့ၤစရီလံ, ပတကွဲမုာ်ဝဲဒၣ်လၢၤဘၣ်မး, ပပ့ၤဝဲလံအဃိသတးန့ၣ် နဟဲဆှၢလီၤမံၤလၢစဲးခံလံ အဃိသတးန့ၣ် ဝံသးစူၤလီၤ. ကၠိသရၣ်သရၣ်မုၣ်သ့ၣ်တဖၣ်န့ၣ်မးနီၤ, အဝဲဃ့ဝံသးစူၤက့ၤဝဲဒၣ် မိၢ်မုၣ်ကမဲတဂၤန့ၣ် ဝံၤဘျီနီၤ, မိၢ်မုၣ်ကမဲန့ၣ်တဲဝဲဒၣ် တဘၣ်နီတမံၤဘၣ်, တၢ်သ့ၣ်တဖၣ်န့ၣ် ဘၣ်နီတမံၤဘၣ်, လၢနီတနံၣ်နီၤဘၣ် ယကဟဲဆှၢလီၤဝဲဒၣ်ယဖိမံၤ, ဒီးမ့ၢ်န့ၣ်တဲကျဲမးနီၤ, လၢနီတနံၣ်နီၤန့ၣ် မ့ၢ်အဝဲန့ၣ်သုကအီၣ်လီၤစီရီစ့လဲၣ်. တဘျီန့ၣ် ကၠိသရၣ်သရၣ်မုၣ်သ့ၣ်တဖၣ်န့ၣ်မးနီၤ, တဲပၠးဘၣ်ဃးဒီးမုၢ်နံၤမုၢ်သီလၢအဝဲအီၣ်လီၤဝဲဒၣ်ကၠိတတၢတနံၤန့ၣ်, တဘျီန့ၣ် မိၢ်မုၣ်ကမဲန့ၣ် စံးဘျုးစံးဖှိၣ်က့ၤဝဲဒၣ်ကၠိသရၣ်သရၣ်မုၣ်ဝံၤ အဝဲဟဲက့ၤလၢဟံၣ်လီၤ. ဟဲက့ၤလၢဟံၣ်ဘၣ်ဒီးနီၤ, ဘၣ်လၢမနုၤလဲၣ် အဝၤန့ၣ်မးနီၤ, အဝၤန့ၣ် ဘၣ်လၢအဝၤန့ၣ် အဝဲလဲၤလၢကၠံဒဲး, ဟဲက့ၤဘၣ်ဒီး ပှၤနီၤ ဆှၢလီၤမံၤတန့ၢ်ဘၣ်နီၤ အိၣ်ခိးဝဲအဝၤန့ၣ်, အဝၤန့ၣ်က့ၤဘၣ်, အိၣ်ခိးအိၣ်ခိးနီၤ ဝဲနီၤ ဆၢကတီၢ်ဘၣ်လၢဘၣ်ဖီၣ်မ့ၤဖီၣ်ထံဘၣ်ဒီး အဝဲဖီၣ်မ့ၤဖီၣ်ထံလီၤ. ဖီၣ်မ့ၤဖီၣ်ထံဘၣ်နီၤ ပှၤနီၤ အဝၤန့ၣ် လဲၤတူၢ်ငါဟဲက့ၤလံနီၤ, လဲၤတူၢ်ငါလၢဖီၣ်ထံဒဲးဟဲက့ၤဘၣ်ဒီး ဟဲက့ၤဘၣ်နီၤ အမါန့ၣ်ဘုးလီၤန့ၢ်အီၤ မ့ၢ်ဘုးလီၤန့ၢ်အီၤထံဘၣ်ဒီး အမါန့ၣ်ပာ်န့ၢ်အီၤစ့ဖဲအမါဟံးဆိဝဲဒၣ် စ့ဃဲအကလဲၤဆှၢလီၤဝဲဒၣ်ဖိမံၤန့ၣ်မးနီၤ, အမါန့ၣ်ပာ်ဝဲဖဲခိၣ်ဟူၣ်န့ၣ်ဃဲ တဘျီန့ၣ်နီၤ အဝဲဟဲက့ၤတုၤဝံၤဒီး အဝဲဘ့ၣ်လီၤထၢၣ်ဘ့ၣ်လီၤမီၤနီၤ, ဘ့ၣ်လီၤဝံၤဒီး တဘျီန့ၣ် အဝဲကအီၣ်မ့ၤဒီး အဝဲကွၢ်လီၤလၢခိၣ်အိၣ်လၢစ့တခါ, တဘျီအဝဲကိးဒၣ်အမါန့ၣ်, နီၢ်, ဝဲနီၢ်, ယဲၢ်, နစ့တခါအံၤလီၤ, ယစ့မ့ၢ်သးနလဲၤဆှၢလီၤန့ၢ်နဖိမံၤတမ့ၢ်ဧါ. တဘျီန့ၣ် အဝဲအမါတဲအီၤ, ဒီးဒ့ဒီးယလဲၤဆှၢလီၤန့ၢ်ယဖိမံၤဒီး ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် တဲယၤလၢအသုသ့ၣ်တဖၣ်န့ၣ် ပ့ၤစရီလံအဃိသတးန့ၣ် ဆှၢလီၤမံၤတန့ၢ်လၢၤဘၣ်. ကဆှၢလီၤနီတနံၣ်နီၤမး, နီတနံၣ်နီတနံၣ်နီၤယၤတဲဒၣ်. တဘျီန့ၣ်အဝၤန့ၣ် အဝဲအဝၤန့ၣ်မးနီၤ, ဟံးန့ၢ်ဂ့ၤစ့တစဲးန့ၣ်, ဟံးန့ၢ်ဝဲပှၤနီၤ အိၣ်န့ၣ်မးနီၤ မ့ၢ်တနံၣ်ပူၤကဝီၤပှၤနီၤ အဝၤတဂၤဒုဒုနီၤ, အဝဲအီသံးအီမ့ၤထံၣ်န့ၣ် တနီၣ်ဖံးတနီၣ်မၤ တနီၣ်လဲၤတနီၣ်က့ၤလၢၤဘၣ်နီၤ, မံဒီးဖီဟူဒီးသံး, ဟးဒီးစီၤလီၤယဲၢ်ဒ့ဒီးသံး, သံးမးသံးနီၤ အီသံးလၢာ်လီၤ. တဘျီန့ၣ်နီၤ, တုၤလၢနံၣ်ကတၢၢ်ဝံၤဒီး အဖိခွါန့ၣ်မးတဲန့ၣ် ဖိသၣ်ခွါကဲးလံမးနီၤ. အဖိခွါန့ၣ် ဖိသၣ်ခွါကဲးလံနီၤ. တဘျီန့ၣ်နီၤ ကအိၣ်ဖဲမနုၤလဲၣ် 15 နံၣ် 16 နံၣ်ယဲၢ်န့ၣ်မးနီၤ ဖိသၣ်ခွါကဲးလံ. တဘျီန့ၣ်နီၤ အဝဲမနုၤလဲၣ် အပၢ်ဖိသၣ်န့ၣ်နီၤ အီသံးဟဲမူမးနီၤ ဟဲက့ၤမၤဒၢၣ်အမိၢ် ဟဲက့ၤမၤလၢအမိၢ်, အမိၢ်ဒုး နီၢ်မဲာ်သၣ်ညီကဖုး ခိၣ်သၣ်ဃံဘံၣ်တူဘံၣ်တၢ် ကပၢၤလုာ်ကဖီလီၤ ထီၣ်လုာ်ထီၣ်လါလီၤဆံၣ်လီၤညၣ် ပှၤနီၤ ပမ့ၢ်ဘၣ်တဲန့ၣ် ခိၣ်သၣ်ဃံတဖျၢၣ်န့ၣ်ဒုး နသူတသ့လၢၤဘၣ်နီၤ ဘၣ်မနုၤဃိလဲၣ်, ဘံၣ်တူဘံၣ်တၢ်မံလၢမံလီၤမးအံၤလီၤ. တဘျီန့ၣ်နီၤ အဝဲ မိၢ်မုၣ်ကမဲအဖိခွါလီၤန့ၣ် တဘျီန့ၣ် အပၢ်န့ၣ် ဟဲက့ၤမၤဒၢၣ်ဝဲဒၣ်အမိၢ် အါတလၢမးနီၤ အပၢ်ဖိသၣ်န့ၣ် ဟဲက့ၤမၤဒၢၣ်ဒၣ်အမိၢ်န့ၣ် အါတလၢဝံၤဒီး အဝဲကွၢ်တန့ၢ်လၢၤဘၣ်. တဘျီန့ၣ် တၢ်တဟါန့ၣ် အဝဲမိၢ်မုၣ်ကမဲအဖိတဂၤန့ၣ် အဝဲကျဲဝဲဃဲမးနီၤ, ကျဲလီၤဝဲဃဲညါ စွါ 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 စွါနီၤ, ကျဲလီၤဝဲဃဲညါ စွါ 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 စွါဝံၤဒီးပှၤနီၤ တဲဒၣ်မနုၤလဲၣ်, ကျဲလီၤဝဲဃဲဝံၤဘျီဒီး အိၣ်ခိးဝဲနီၤ အပၢ်ဖိသၣ်န့ၣ် ကဟဲက့ၤစံးလဲၣ်, ကဟဲက့ၤစံးလဲၣ် အိၣ်ခိးဝဲလီၤ. စိာ်လီၤဝဲဒၣ်ဒီလၢအယီၢ်ဒ့လိာ်န့ၣ် အိၣ်ခိးဝဲဒၣ်မနုၤလဲၣ် အပၢ်ဖိသၣ်န့ၣ်ဃဲဃဲလီၤ. တဘျီတုၤလၢတၢ်ခံးလီၤဝံၤဒီး အပၢ်ဖိသၣ်န့ၣ်ဟဲက့ၤလံနီၤ, ဟဲက့ၤဘၣ်နီၤ ဟဲက့ၤ ဟဲက့ၤမးတတုၤလၢဟံၣ်ဒံးဘၣ်န့ၣ် ကလုၢ်န့ၣ်ကိးပသူဝဲနီၤ, ကိးပသူဝဲဒၣ်အမါန့ၣ်ကျၢၤ အမါမံၤန့ၣ်ကျၢၤကျၢၤနီၤ. ဟဲက့ၤကိးပသူဝဲဒၣ်အမါမံၤကျၢၤကျၢၤဝံၤ ဟဲက့ၤထီၣ်နီၤ. ဟဲက့ၤထီၣ်ဃီၤဝံၤဒီးတဲဒၣ်, မ့ၢ်နသုဒီဖိမိၢ်ခံဂၤန့ၣ် သုဖီမ့ၤဖီထံမံလံဧါ, ယကအီၣ်မ့ၤအီထံဒံးဧါ, ဝဲမူသံးဘၣ်န့ၣ် ဟဲက့ၤထီၣ်ဖဲန့ၣ်, ဟဲက့ၤထီၣ်ဝံၤဒီး ဟဲက့ၤထီၣ်ဝံၤဒီးအဖိ အဝဲမ့ၢ်လဲၣ်, မိၢ်မုၣ်ကမဲအဖိခွါန့ၣ် တမၤနီတမံၤဘၣ်နီၤ, ဖဲဟဲက့ၤထီၣ်ဖဲဃီလိာ်အခါန့ၣ်, ဟဲက့ၤထီၣ်တုၤဖဲဃီလိာ်ဘၣ်နီၤ. ပမ့ၢ်ဘၣ်တဲန့ၣ်, အဝဲ က့ၤတဘျီဃီနီၤ, က့ၤတဘျီက့ၤအီၣ်မ့ၢ်တပၢၤန့ၣ် ခွါခွါနီၤ, ကွၢ်မ့ၢ်တပၢၤန့ၣ် တၢ်အိၣ်နီတမံၤဘၣ်. တဘျီအဝဲထဲးဝဲမ့ၢ်တပၢၤန့ၣ် မ့ၢ်တပၢၤဖျိးလီၤ ထဲးဝဲလီၤကဘံလီၤခီနီဒိနီကွၢ်နီၤ, တၢ်သ့ၣ်တဖၣ်န့ၣ်ဖျိးလၢကၠီနီၤ. တဘျီအဝဲက့ၤဝဲလၢအဝဲ အမါအိၣ်န့ၣ်မ့ၢ်နီၤ, က့ၤလၢအမါအိၣ်ဒီး အဝဲက့ၤဖဲထုးဝဲအမါခိၣ်သဲၣ်ကဆူၣ်န့ၣ်, ဝဲန့ၣ်ဖဲထုးဝဲခိၣ်သဲၣ်ကဆူၣ်ဝဲဒီးကွၢ်ဝဲမ့ၢ်သၣ်န့ၣ်တၢ် ကွၢ်ဝဲဒၣ်မ့ၢ်သၣ်ဘိးဘိး တဲဒၣ်, အိၣ်ဟံၣ်အိၣ်ဃီဒီးဖီမ့ၤဖီထံတမံၤ တၢ်တမံၤနီတမံၤလီၤ, ဘၣ်သးသံယီၤဧါ. တဘျီနီၤ, အဝဲ ဖီၣ်န့ၢ်ဝဲသ့ၣ်ပလီလၢအယီၢ်ဒ့လိာ်မ့ၢ်နီၤ, အဝဲဟံးန့ၢ်ဝဲဒၣ်သ့ၣ်ပလီလၢအယီၢ်ဒ့လိာ်မ့ၢ်နီၤ, အဝဲတအီၣ်ဝဲဒၣ်မနုၤလဲၣ်, အဝဲအမါခိၣ်သဲၣ်ကန့ၣ် ထွါနီၤလၢပလ့န့ၣ် သဲၣ်ဖးန့ၣ် အမါခိၣ်သဲၣ်ကသဲၣ်ဖးအီၤဒီး, ပှၤနီၤ မ့မ့ၢ်မိၢ်မုၣ်ကမဲနီၤ, အဝၤဖိသၣ်မၤဒၢၣ်ဝဲဒီး ပှၤနီၤ အဝဲဟီၣ်ထံၣ်န့ၣ်နီၤ, ဟီၣ်ဒီး လၢတၢ်တပာ်သူၣ်တပာ်သးပူၤနီၤ, မနုၤလဲၣ်, မိၢ်မုၣ်ကမဲအဖိခွါန့ၣ် ဟဲဃီညါဖျီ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 လီၤ, ဟဲဃီဖျီဖျီဒီး အဝဲ ကၠီၤလီၤဝဲဒၣ်မနုၤလဲၣ်, အဟဲလၢမနုၤလဲၣ် အပၢ်ဖိသၣ်လီၢ်ခံမ့ၢ်နီၤ, တဘျီန့ၣ် အဝဲဖီၣ်တံၢ်ဃာ်အပၢ်ဖိသၣ်ခိၣ်သဲၣ်ကဆူၣ်, ကၠီၤဝဲအပၢ်ဖိသၣ်ခိၣ်သဲၣ်ကဆူၣ် ကၠီၤဝဲယဲလီၤ ဒုးဃဲဃဲဝံၤဒီး အဝဲဘီၣ်လီၤဝဲကိာ်ဘိနီၤ, တဘျီန့ၣ် အဝဲကိးလီၤဝဲဒၣ်ကိာ်ဘိန့ၣ်, အဝဲကိးဝဲဒၣ်အပၢ်ဖိသၣ်ကိာ်ဘိန့ၣ်နီၤ, ကိးဝဲညါဖျါနီၤ, တထံၣ်န့ၣ်နီၤ ကိးဝဲဒၣ်မနုၤလဲၣ်, အပၢ်ဖိသၣ်ကိာ်ဘိထံၣ်န့ၣ်နီၤ, တဘျီန့ၣ်နီၤ, မ့ၢ်အပၢ်ဖိသၣ်တဂၤဒုးနီၤ, အဝဲဂၢၢ်ကလံၤဂၢၢ်ကလီဂၢၢ်ကသၣ်နီၤ, ဂၢၢ်က့ၤသးသမူန့ၣ်, ပဝဲန့ၣ်သွံၣ်ခါဖျိးထံၣ်န့ၣ် ဒၢးပူၤန့ၣ်နီၤ ဂီၤပာ်န့ၣ် တဘျီန့ၣ်ဒုး ဂဲၤပျုၢ်ဝဲနီၤ, ဂဲၤပျုၢ်ဝဲကိးဝဲမး အကိာ်ဘိတဲာ်မ့ၢ်နီၤ, အကိာ်ယူၢ်ဘိတဲာ်ဝံၤဒီးကိးဝဲမးခါ ခါ ခါနီၤ, ဂၢၢ်က့ၤသးသမူန့ၣ် ဂၢၢ်ဝဲတန့ၢ်လၢၤဘၣ်. တဘျီနီၤ ဂဲၤပျုၢ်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 ဝဲတကအိၣ်ဖိဒီး အဘ့ၣ်လီၤကစၢ်မ့ၢ်နီၤ, လီၤကစၢ်ဝံၤဒီး လီၤယာ်တဘျီန့ၣ် မ့မ့ၢ်ဟံၣ်ဖီလာ်ဒုးနီၤ, တၢ်သွံၣ်တၢ်သီတၢ်သ့ၣ်တဖၣ်န့ၣ်ဒုးနီၤ, လီၤညါမးဟံၣ်ဖီလာ်န့ၣ်နီၤ ဂီၤပာ်ယါ, ဟံၣ်ပူၤန့ၣ်ဂီၤပာ်, တဘျီန့ၣ်နီၤ, တုၤမ့ၢ်လၢမနုၤလဲၣ်, အပၢ်ဖိသၣ်န့ၣ်သံဘၣ်နီၤ, အပၢ်ဖိသၣ်န့ၣ်သံဘၣ်ဒီး အဝဲကိးတရံးဝဲကိာ်ဘိ, ကိးတရံးဝဲကိာ်ဘိဒီး လဲၤဝဲလၢသဝီပူၤန့ၣ်လီၤ, လဲၤကိးပသူဝဲဒၣ်, လဲၤကိးပသူဝဲဒၣ် ပှၤဘၣ်မူဘၣ်ဒါ, နသုအိၣ်ဖဲလဲၣ်, အံၤတဲဒၣ် ယမၤသံယပၢ်ဖိသၣ်ဒံး, ယတၢ်ကမၣ်အိၣ်ယမၤသံဒၣ်, ဟဲဖီၣ်ယၤနီၤ. တဘျီန့ၣ်ဒုးနီၤ, ပှၤသဝီဖိသ့ၣ်တဖၣ်န့ၣ်နီၤ ကတၢၢ်ထီၣ်ကတၢၢ်လီၤက့န့ၣ်, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲဝဲနီၤ, ဟဲဘၣ်ဒီးပှၤနီၤ, တဲဝဲဒၣ်မနုၤလဲၣ်, အမုၣ်မဲဖိခွါန့ၣ်တဲဒၣ်, မံနီၤ, မံနီၤ, ပာ်လီၤက့ၤနတၢ်စုကဝဲၤ. တဘျီန့ၣ် မိၢ်မုၣ်မဲဖိခွါန့ၣ်မ့ၢ်နီၤ တၢၢ်လီၤက့ၤဝဲဒၣ်တၢ်စုကဝဲၤဘၣ်ဒီး တၢၢ်လီၤက့ၤဝဲဒၣ်အပၢ်ဖိသၣ်ခိၣ်သၣ်ဃံဘၣ်, အဝဲမံနီၤ, မံနီၤဘၣ်ဒီး ပှၤဖီၣ်မ့ၢ်နီၤ, ပှၤဖီၣ်ဘၣ်ဒီး ပှၤစံးဝဲဒၣ်တၢ်မူးတၢ်ရၢ်န့ၣ်, တဘျီန့ၣ် အဘၣ်အိၣ်ဝဲဒၣ်ဆိမ့ၢ် 5 နံၣ်အ 6 နံၣ်မ့ၢ်နီၤ, ကဘၣ်အိၣ်လၢ ကဘၣ်လဲၤလၢထီၣ်ပူၤန့ၣ် 5 နံၣ် 6 နံၣ်, တဘျီန့ၣ်လဲၤလီၤဝဲတၢ်ဒၢဃာ်ပူၤနီၤ, လဲၤလီၤဝဲလၢတၢ်ဒၢဃာ်ပူၤဘၣ်ဒီး ပမ့ၢ်ဘၣ်တဲန့ၣ် ပှၤဖီၣ်မ့ၢ်နီၤ, ပှၤဖီၣ်တၢ်ဒၢဃာ်ပူၤဒီး အိၣ်ဝဲဒၣ် 5 နံၣ် 6 နံၣ်မ့ၢ်ဒီး အိၣ်ဝဲဝံၤဘၣ်နီၤ, အဝဲဟဲက့ၤထီၣ်နီၤ, ဟဲက့ၤထီၣ်ထံၣ်န့ၣ်နီၤ ပမ့ၢ်ဘၣ်တဲန့ၣ်နီၤ, အဝဲမၢန့ၢ်မးလီၢ်ဒံးမ့ၢ်နီၤ, ဟဲက့ၤထီၣ်ဘၣ်ဒီး ပှၤန့ၣ်မၢမးနၤဧၢ, တဘျီနီၤ အသမူသကိးလၢအိၣ်ဃုာ်ဝဲဒၣ်ဆူးလၢနီၤ, အဝဲ အိၣ်ဃုာ်ဝဲဆူးသ့ၣ်တဖၣ်န့ၣ်ဒီး ဟးထီၣ်ယံၤ, ဟးထီၣ်တနီၤဘၣ်နီၤ ပှၤနီၤတဘျီဒုနီၤ, အဒီသကိးတဖှဲးန့ၣ်ဒုနီၤ, မ့ၢ်တဲနၢ်လံဃံလီၤမ့ၢ်နီၤ, မၤဘူၣ်တူၢ်ဘူၣ်ဖှဲးအဲၣ်တၢ်ဖှဲးန့ၣ်ဒု, တဘျီန့ၣ်နီၤ အသမူသကိးသ့ၣ်တဖၣ်နီၤဒီး မ့ၢ်ဒၣ်မနုၤလဲၣ် ပှၤလီၢ်လံၤဖိမ့ၢ်နီၤ, ပှၤမၤသံညီနုၢ်ဒၣ်, ပှၤအ့ၣ်လိာ်ဆိးက့လိာ်ပသး, တဘျီန့ၣ် အဝဲ မိၢ်မုၣ်မဲဖိခွါတဂၤန့ၣ်မ့ၢ်နီၤ, တုၤမ့ၢ်လၢအဟးထီၣ်ဘၣ်ဒီး တဘျီန့ၣ် အဝဲက့ၤဝဲလၢအမိၢ်န့ၣ်, က့ၤဘၣ်နီၤ ပှၢ်နီၤ အဝဲထံၣ်ဝဲဒၣ်အမိၢ်န့ၣ်, ထံၣ်ဝဲဒၣ်အမိၢ်ဘၣ်နီၤ, တဲသူၣ်ခုသးခုနီၤ ဖီၣ်ဃုာ်ဒီးသးအမိၢ်န့ၣ်တဲအီၤ, ဖိခွါဧၢနီၤ နလဲၤလီၤမၢ်ပ့ၤဒီး နတဟဲက့ၤလၢၤဘၣ်, အံၤဒီး တဘျီန့ၣ် အဝဲတဲဝဲဒၣ်မိၢ်နီၤ, ဒီးမိၢ်ဒီးတဲဒၣ်မနုၤလဲၣ်, ယမၤသံဝဲဒၣ်နပှၤဖိသၣ်တဂၤအံၤဒီး ပှၤလဲၤပာ်ယၤဖဲလဲၣ်. ဟ့ၣ် ပှၤလဲၤပာ်ဝဲလၢသီခါဖၠၣ်န့ၣ်, ကဘၣ်အိၣ်ယဲန့ၣ် အဘူးတံၢ်ဆွေမျိုးတဟံးန့ၢ်ဝဲအီၤ အဘူးတံၢ်အဆွေမျိုးအပုၢ်အဝဲၢ်သ့ၣ်တဖၣ်န့ၣ် တဟံးန့ၢ်ဝဲဘၣ်. ဘၣ်မနုၤဃိလဲၣ်, ပှၤသံဆူၣ်သံကၠီယဲန့ၣ်န့ၣ် အတဲဒၣ်လၢပှၤတပာ်လၢဟံၣ်ဘၣ်, အဝဲလဲၤပာ်လၢသီခါဖၠၣ်. အဃိသတးန့ၣ် အဘူးတံၢ်ဆွေမျိုးသ့ၣ်တဖၣ်န့ၣ် လဲၤပာ်လၢသီခါဖၠၣ်, ဒီးအဝဲ အဘူးတံၢ်ဆွေမျိုးသ့ၣ်တဖၣ်န့ၣ် ဟဲဆိၣ်အၢဆိၣ်သီသး ဟဲမၤအၢမၤနးသး. အဃိသတးန့ၣ် သးဘၣ်ကနၣ်ယဲန့ၣ်, ဒီးသးအိၣ်ဒီးသးမဲာ်ထံယွၤ သးတၢ်ဃုထၢကမၣ်ဒီး သးဘၣ်အိၣ်ဒီးသးမဲာ်ထံယွၤလီၤ. တဲဒၣ်မိၢ် တဘၣ်လိၣ်ဆိကမိၣ်ဆိကမးတၢ်နီတမံၤလၢၤဘၣ်. တဘျီညါအံၤန့ၣ် ယဒိၣ်တုာ်ခိၣ်ပှဲၤလံမးနီၤ. အဃိသတးန့ၣ် ယကကွၢ်ထွဲက့ၤနၤ, ယကဟုကယာ်က့ၤနၤ. အဝဲတဲအမိၢ်ကဲန့ၣ်ဘၣ်နီၤ, အမိၢ်န့ၣ်သးခုထီၣ်စဲးဖိ ဘၣ်နီၤ. ဒီးဖိမုၣ်ခံဂၤန့ၣ်နီၤ ဖီအီၣ်မ့ၤဖီအီထံဘၣ်နီၤ, ပှၤနီၤ အဝဲကအီၣ်မ့ၤကအီထံနီၤ, တၢ်တဲဒၣ်ပှၤဟဲကိးဝဲဒၣ်အီၤတဂၤမးနီၤ, ပှၤဟဲကိးဝဲဒၣ် ဝ့ၢ်တကိး, ဝ့ၢ်တကိး, တဘၣ်ဝဲကွၢ်လီၤဝဲနီၤ, ကွၢ်လီၤဝဲထံၣ်န့ၣ်နီၤ, အသကိးလၢအိၣ်ဃူဆိး, အအိၣ်ဃူဆိးသ့ၣ်တဖၣ်န့ၣ်မးနီၤ, ဟဲကိးအီၤ, တဘျီန့ၣ် အသကိးတဲအီၤ ကဲ, ပဒ်အီၤတဲဒၣ် ပလဲၤလၢအဝဲ သဝီထးတဖၣ်န့ၣ်, ပှၤစ့ခီဝဲ ပကလဲၤသဲး, မ့ၢ်ဧါ, တဘျီန့ၣ်အဝဲ ထံၣ်လီၤလီၤ ဒီးအမိၢ်တဲအီၤ ဒီဖိခွါဒီး နကအီၣ်မ့ၤလၢမ့ၢ်အီၤ, ဧၢမိၢ်တဲ ယကအီၣ်မ့ၤလၢအဝဲခဲမုၢ်ဆ့ၣ်မး, တဟါညါအံၤ ယကလဲၤမၤဝံၤတၢ်ဖံးတၢ်မၤတစဲးဖိ, တဘျီစံၣ်လီၤမးနီၤ, စံၣ်လီၤဝံၤဒီးလဲၤလီၤ, လဲၤဝံၤဒီး လဲၤလၢကျဲန့ၣ်မးနီၤ, အသကိးတဲအီၤ တမ့ၢ်ဘၣ်တဲဒၣ်အံၤ, ပှၤငါပှၤလဲၤက့ၤ, ပှၤအီၣ်မ့ၤပလဲၤမၤသံဝဲဒၣ် သထ့ဖဲန့ၣ်န့ၣ်, ပလဲၤမၤသံမ့ၢ်ဘၣ်နသ့ၣ်ညါလီၤမ့ၢ်ဧါ, တၢ်ထူးတၢ်တီၤ တၢ်ပျဲးစံ တၢ်လၢအိၣ်ဒီးအီၤသ့ၣ်တဖၣ်န့ၣ် ပဟံးလၢကၠီတဲဒၣ် ဒီးနသုမၤယဲ ဆိကမိၣ်သးလၢပှၤစ့ၢ်ကီးနသုလၢပှၤဃ့ဘူၣ်နသု ပှၤဃ့ထိနသုဃီဒီး နသု ပှၤတၢ်မၤသုနီတမံၤဒီးသုလဲၤမၤယဲလဲၣ်, တမ့ၢ်ဘၣ်, ပတၢ်အိၣ်မူန့ၣ် ပမၤယဲန့ၣ်လီၤ, လၢအဝဲတချုးပအိၣ်ဆိးန့ၣ်ဘၣ်လံ ပမၤယဲန့ၣ်အဃိန့ၣ် ပှၤဖီၣ်ချုးဘၣ်ဒီး ပလဲၤဝဲလၢဆိးပူၤန့ၣ်ဧါ, နတၢ်အံၤမၤဘူးဧါ, တဘျီသကိးတဲအီၤ, တဘၣ်လိၣ်ကိၢ်ဘၣ်, အဝဲ ပကလဲၤမၤ ပန့ၢ်ဘၣ်စ့ဒီး အံၤဒၣ် ပကနီၤလီၤသးမး ပမၤမ့ၢ်ဝံၤန့ၣ် ပှၤဖ့ၣ်လီၤပှၤစ့လီၤ, ပနီၤလီၤသးဘၣ်ဒီး ပြးလီၤသနာ်, အဘီၣ်ဒိၣ်န့ၢ်မးနဟးမၤတၢ်ကိၢ်လီၤန့ၣ်, အဘီၣ်ဒိၣ်န့ၢ်မးနဖံးတၢ်မၤန့ၣ် တခါန့ၣ် ညီညီဖိလီၤ, နခွဲးဃိနစုနတထံၣ်န့ၣ် လွဲလီၤသနာ်, မ့ၢ်ဧါ, တဘျီန့ၣ်အသုန့ၣ် တဖှဲးဒ်လီၤနီၤ, ဒ်လီၤဘီဒီး လဲၤဝဲလၢမနုၤလဲၣ်, ပှၤမၢလီၤတၢ်အိၣ်တၢ်န့ၣ်မးနီၤ, အလဲၤဝဲတုၤလၢပှၤမၢလီၤတၢ်အိၣ်တၢ်န့ၣ်ဘျီဒီး ပှၤမၢလီၤတၢ်န့ၣ်ဒီး တၢ်တဲဒၣ်ထုးထီၣ်ဝဲဒၣ်မနုၤလဲၣ်, အသ့ၣ်တၢ်ဖးဒိၣ်တဖျၢၣ်, တဘျီန့ၣ်အိးထီၣ်ဝဲမးနီၤ, ဟ့ၣ်လီၤဝဲဒၣ်ကျိတဂၤတခိၣ်တဂၤတခိၣ်တဂၤတခိၣ်, ဟ့ၣ်လီၤဝဲကျိတဂၤတခိၣ်မးနီၤ, တဘျီန့ၣ် အကဲကျိဖုၣ်မးနီၤ, ဟ့ၣ်လီၤကျိတခိၣ်ဘၣ်ဒီး တဘျီန့ၣ်ပှၤဖ့ၣ်လီၤသုလၢတၢ်ဂီၤတဘ့ၣ်, တဘျီန့ၣ်သုလဲၤလီၤ, လဲၤဝဲလၢသဝီထးန့ၣ်, လဲၤဝဲသဝီထးဘၣ်ဒီး အလဲၤဝဲမးနီၤ, လဲၤဝဲတုၤဝဲဖဲသထ့တၢ်န့ၣ်ဟံၣ်န့ၣ်, တဘျီလဲၤတကျီကျဲဘၣ်နီၤ, လဲၤတကျီကျဲဘၣ်ဒီး ပှၤလၢသထ့အိၣ်လၢအပျဲၢ်နီၤ, တဘျီန့ၣ်အပျဲၢ်တဲဒၣ်, ဒီးနသုသၢဂၤအံၤမ့ၢ် နသုတၢ်လိၣ်မံၤမံၤဟီဧါ ဟ့ၣ် တၢ်လိၣ်အိၣ်နီတမံၤဘၣ်တဲဒၣ် ဘၣ်သးဟဲထံၣ်လိာ်သးလၢ နသရၣ်, အဝဲနဲၣ်ပျဲလၢအဂီၤတဘ့ၣ်နီၤ အံၤတၢ်တဂၤအံၤ နသ့ၣ်ညါ အဝဲတၢ်တဲဒၣ် ယသရၣ် ယသရၣ်, မ့ၢ်န့ၣ်အဝဲ အိၣ်ခိးသးဖဲ ကျဲကျဲခိၣ်ထီၣ်ယါ ယကတဲကျၢၤဆိယသရၣ်ဝံၤမး ယသရၣ်မ့ၢ်အီၣ်မ့ၢ်န့ၣ်ဟဲဝဲလီၤမး ယကအီၣ်မ့ၢ်န့ၣ်ဟဲဝဲလီၤ, တဘျီန့ၣ် အဝဲ သထ့ပျဲၢ်ဂၤန့ၣ် က့ၤကိးဝဲအီၤန့ၣ်လီၤ, က့ၤကိးဝဲသထ့န့ၣ်, တဲဝဲဒၣ် ကစၢ်ဧၢအံၤဒုး ပှၤဟဲလၢ နအိၣ်တဂၤခံဂၤတဲဒၣ်, ယထံၣ်ဘၣ်နီတဘျီယဘၣ်တဂၤခံဂၤဒုး, ဒီး ပှၤစၢန့ၣ်အမၤသးဒ်လဲၣ်, တဲဒၣ်ပှၤတဆၢဒုးနီၤ, အဝဲတဂၤန့ၣ်ဒုးတဆဲးယီၣ်ဘၣ်, အဝဲတဂၤန့ၣ်ဒုး အဝဲခံဂၤန့ၣ်ဒုးဆဲးယီၣ်ပှဲၤထးလီၤ, အခိၣ်သးခံဆူၣ်ဒုး မၤသးအဝဲကဒိ stop ကဒိ stop မးနီၤ, ခိၣ်သးခံဆူၣ်တထီဘၣ် အီၣ်မ့ၢ်ဟဲလၢသးအိၣ်ဒံး, အဝဲသထ့တၢ်န့ၣ် ဆိကမိၣ်လၢ ပှၤဟဲစမးဝဲဒၣ် ပှၤဟဲတီၢ်ထီၣ်ဝဲဒၣ်တၢ်မၤလၢအအိၣ်ဧါသၢ ဆိကမိၣ်ဝဲကဲန့ၣ်, တဘျီနီၤ, အဝဲအီၣ်မ့ၢ်ဝဲလဲၤဝဲလီၤဝဲဒုး လဲၤဝဲလီၤ လဲၤဝဲလီၤဝဲဒုး, လဲၤဝဲတုၤလၢအဝဲသထ့ဟံၣ်ပူၤဘၣ်နီၤ, သထ့ပျဲၢ်န့ၣ်ဟဲက့ၤပိာ်ခံ, ဟဲက့ၤပိာ်ခံဝဲဒုး လဲၤဝဲဝဲတုၤဝဲနီၤ, တဘျီန့ၣ် အဝဲလဲၤနဲၣ်ပျးဝဲဒၣ်မနုၤလဲၣ် သထ့တဂၤန့ၣ် အဝဲအတၢ်ဂီၤန့ၣ် တၢ်တဂၤနၤ, တဘျီန့ၣ် သထ့တဲဒၣ် တၢ်တဂၤယၤလီၤတဲဒၣ်, မ့မ့ၢ်နၤန့ၣ် အဝဲ ဘၣ်နီတမံၤဘၣ်, ပဟဲထီၣ်ထံၣ်နၤလီၤ. တဘျီန့ၣ် အသကိး မ့မ့ၢ်မိၢ်မုၣ်ကမဲအဖိခွါတဂၤန့ၣ်နီၤ ဖီၣ်လီၤဝဲဒၣ်အချၢဃံန့ၣ် အယီၢ်ဒ့န့ၣ်မ့ၢ်နီၤ အယီၢ်ဒ့ဖဲအချၢဃံ ဖီၣ်လီၤဝဲဒၣ်ဖဲအစီၤကျိဖဲန့ၣ် အဝဲဖီၣ်လီၤဝဲဘၣ်ဒီး တဘျီန့ၣ် အသကိးဆၢန့ၣ်နီၤ ထၢဝဲကျိဘၣ်နီၤ နဲၣ်လီၤဝဲဒၣ်သထ့န့ၣ်ဘၣ်ဒီး သထ့န့ၣ်တဲ မၤသံသးတဂ့ၤ သးသးကမၣ်တအိၣ်ဘၣ် သးသးကမၣ်တအိၣ်ဘၣ်တဲဒၣ်. တဘျီန့ၣ် အပျဲၢ်တဂၤန့ၣ်မ့ၢ်နီၤ ထံၣ်ဝဲလၢ အဝဲပှၤသၢဂၤန့ၣ် ထုးထီၣ်ဝဲကျိဘၣ်ဒီး အဝဲကစံၣ်မး အဝဲကစံၣ်ဝဲဒီး မိၢ်မုၣ်ကမဲဖိခွါတဂၤန့ၣ် ညိၣ်ဃီၤဝဲကျိနီၤ ခးဝဲခိၣ်သၣ်ဃံတဂ့ၤ ခးဝဲခိၣ်သၣ်ဃံမ့ၢ်နီၤ သထ့ပျဲၢ်တဂၤန့ၣ် လီၤဃံၤမးပၢၢ်နီၤ တနီၣ်သူၣ်တနီၣ်သးလၢၤဘၣ်. တုၤမ့ၢ်လၢနီၤ အဝဲကျိပိၢ်ထီၣ်ဘၣ်ဒီး သထ့အဖိမးအိၣ်လၢဟံၣ်ဖီခိၣ်န့ၣ် ဟဲလီၤစံၣ်မ့ၢ်နီၤ ဟဲလီၤစံၣ်ဘၣ်တဲဒၣ် မနုၤလဲၣ်ဝဲ မနုၤလဲၣ်ဝဲ. တဘျီန့ၣ် အဝၤဒီးဝဲနဲၣ်လီၤကျိမ့ၢ်နီၤ တဘျီန့ၣ် အဝဲ ကၠိဖိနီၤ ကျိပိၢ်သီၣ်ညါမးနီၤ တုၤလၢကျိပိၢ်သီၣ်ဝံၤဒီး ကွၢ်ထံၣ်နီၤ အဝဲပှၤသၢဂၤန့ၣ်မ့ၢ်နီၤ မိၢ်မုၣ်ကမဲဒီးအဖိခွါ မိၢ်မုၣ်ကမဲအဖိခွါတဂၤန့ၣ်ဒီး အသကိးခံဂၤန့ၣ်ဒီး ခးသံဝဲဒၣ်သထ့တကးဒံးဘၣ်နီၤ ခးသံဃုာ်ဝဲဒီးအဖိလၢအမါ ပမ့ၢ်ဘၣ်တဲန့ၣ်နီၤ ဟံၣ်တဖျၢၣ်န့ၣ်ဟီ ပှၤသံညါလၢကၠီပျီနီၤ ဟံၣ်တဖျၢၣ်န့ၣ်ပှၤသံလၢကၠီ တဂၤမးတအိၣ်တ့ၢ်လၢၤဘၣ်. တဘျီန့ၣ်ဒုးနီၤ မိၢ်မုၣ်ကမဲအဖိခွါဒီးသကိးဆၢန့ၣ် လဲၤဃိဝဲဒၣ်ပှၤဟံၣ်ပူၤနီၤ ဃိဝဲဒၣ်ပှၤဟံၣ်ပူၤ န့ၢ်ဝဲဒၣ်နီၤ ကျိၣ်စ့ထူလွဲတၢ်မျၢ်ပလဲသ့ၣ်တဖၣ်န့ၣ်ဒုးနီၤ ဒီဒူၣ်ဒီထၢ တုၤလၢမၤသံအဂီၢ်နီၤ ဟံးန့ၢ်ဝဲဒၣ်ပှၤတၢ်ပၠးစံ ပှၤတၢ်ပီးတၢ်လီဝံၤဒီး ဟဲက့ၤဒီးတဖုန့ၣ် ဟဲက့ၤဝံၤဒီး ဟဲက့ၤဝံၤနီၤ ဟဲက့ၤတုၤလၢနီၤ ပှၤမၢလီၤတၢ်တဂၤန့ၣ်အိၣ်ဝံၤဒီး ပှၤမၢတၢ်တဂၤန့ၣ် ဖ့ၣ်လီၤဝဲဒၣ်အသ့ၣ်သ့ၣ်က့နီၤ နီၤဝဲဒၣ်သ့ၣ်သ့ၣ်က့န့ၣ် ဖ့ၣ်လီၤဝဲအသ့ၣ်သ့ၣ်က့နီၤ တဘျီန့ၣ်ဒုးနီၤ မိၢ်မုၣ်ကမဲအဖိခွါတဂၤန့ၣ်တဲဒၣ် ပှၤနၤတဲဒၣ် နတၢ်မၤတခါဒီး ဘီၣ်တလီၢ်ဒီး မၤဟူးစုနၢခိၣ်ထီတကဲးဒီးဝံၤဒီး ယတဲနၤဝံၤလီၤနတဲန့ၣ် ပဟဲက့ၤလၢအံၤဒီး ပန့ၢ်ဘၣ် ပလဲၤလၢန့ၣ်ဒီး ပန့ၢ်ဘၣ် န့ၢ်ဘၣ်ခံပၤခံပၤန့ၣ် ဘၣ်နသးတမုာ်အီၤ အသကိးသံကွၢ်အီၤ. တဘျီန့ၣ် မိၢ်မုၣ်ကမဲအဖိခွါ တဲဝဲဒၣ် ဘၣ်ယသးဒုး ခုၣ်သယုၢ်ခုၣ်ဒ်သိး ထံလၢခုၣ်လၢ်လိၤ လီၤကၠီဝဲဒၣ်တီတီန့ၣ် မ့ၢ်ဧါ. မ့ၢ်ဝဲ အံၤဒၣ်အိၣ်ခိးယါတဲဒၣ် လၢအဝဲ ပှၤတဂၤမ့ၢ်အီၣ်မၢပှၤဒီးမး ပကလဲၤသဲးဒီး မုၢ်တံၢ် အသကိးတဲဒၣ် ဒီးတဲဒၣ် ဒီးမ့ၢ်ယဲန့ၣ် ယကက့ၤဆိဟံၣ်ဧါအံၤဒီး မုၢ်နၤဖးဖီမုၢ်နကွၢ်မုၢ်လံဒီး ကက့ၤဆိနီၤ တဘျီန့ၣ် အဝဲ ဖ့ၣ်လီၤက့ၤဝဲဒၣ်ကျိမးနီၤ ဖ့ၣ်လီၤက့ၤဝဲဒၣ် ပှၤမၢဒၣ်ကစၢ်န့ၣ်ကျိဝံၤဒီး အဝဲက့ၤလီၤက့ၤကၠီၤဝဲလၢထူဖိလွဲဖိ ဒီးပသ့ၣ်နၢ်ဒံးလၢကျိၣ်ဒီးစ့ က့ၤကၠီၤဝဲလီၤနီၤ. က့ၤကၠီၤဝဲတုၤလၢဟံၣ်ဘၣ်နီၤ အဝဲက့ၤမံနီၤ မံဖီဟုဝဲလၢ ကျိၣ်စ့တၢ်ဆၢန့ၣ် တဘျီတုၤလၢမုၢ်ဝါထီၣ်ဘျီဒီး ပှၤနၤ တၢ်ဂ့ၢ်တၢ်ကျိၤနီၤ သီၣ်ဃီလံနီၤ ပှၤလဲၤမၤသံပှၤညီတဒူၣ်မးနီၤ ပှၤလဲၤမၤသံပှၤညီတဒူၣ်နီၤဟီဒီး အဝဲ ပှၤခးဝဲဒၣ်ခိၣ်သၣ်ဃံလၢကျိကိးဂၤဒဲးနီၤ သံလၢကၠီ တဘျီန့ၣ်နီၤ ပှၤဒီဖိမိၢ်တဖုန့ၣ်နီၤဟီဒီး ဘၣ်တၢ်လဲၤပာ်ဝဲဒၣ် ဘၣ်တၢ်လဲၤပာ်လၢသီခါဖၠၣ်မးနီၤ လဲၤပာ်သီခါဖၠၣ်ဝဲဒီး ပှၤတပာ်လၢဟံၣ်ဘၣ်နီၤ ပှၤတပာ်ဒီးစိာ်သီဝဲလၢဟံၣ်ဘၣ် ပှၤလဲၤပာ်ဝဲလၢသီခါဖၠၣ်ဘၣ်နီၤ သီခါဟီတယါ သီခါမၤဂ့ၤမၤဝါဝဲ ဝံၤဘျီဒီး ပှၤကုၢ်ထီၣ်ဝဲလိၤဝဲန့ၣ်မးနီၤ ပှၤကုၢ်ထီၣ်လိၤဖဲသီခါဖၠၣ်လီၤ တဘျီန့ၣ်နီၤ တၢ်တဲဒၣ်မနုၤလဲၣ် မိၢ်မုၣ်ကမဲအဖိခွါတဂၤန့ၣ်နီၤ အဝဲဟးမၤသံဒၣ်ကန့ၣ်နီၤ ယံာ်ထီၣ် ယံာ်ထီၣ် ယံာ်ထီၣ်ဘၣ်ဒီးပှၤနၤ အဝဲ အမိၢ်တဲအီၤမးနီၤ အမိၢ်တဲဖိခွါဧၢနီၤ မၤကဲန့ၣ်တဂ့ၤ ဘၣ်လံပှဲၤန့ၣ် တၢ်ကဲနမၤကဲန့ၣ်တဂ့ၤဘၣ် နဟးမၤသံပှၤသးသမူန့ၣ် နဆိကမိၣ်ဘၣ်ယဲလဲၣ် နထိၣ်သတြီၤဧါမး မိၢ်တဲ နၤစ့ၢ်ကီးပှၤမ့ၢ်မၤနၤကဲန့ၣ် နဟံၣ်ဖိဃီဖိကဲန့ၣ် မ့ၢ်ဘၣ်နၤကမုာ်ဧါ မ့ၢ်နသးကမုာ်ဧါ အမိၢ်တဲအီၤ တဘျီန့ၣ်အဖိခွါန့ၣ်မး ခီဖျိလၢအဝဲမုာ်လီၤဒံးအဃိန့ၣ် အဝဲတကနၣ်ဝဲဒၣ်အမိၢ်ကလုၢ်လၢၤဘၣ် တဲဒၣ်ဒီးမိၢ်ဒီး ယမၤတၢ်ဒီးဖဲယကမၤဘၣ်လီၤ နဘၣ်လိၣ်တြီယၤ နအီၣ်ဘၣ်အီဘၣ်ဒီးလၢယဃိဒီး နကူဘၣ်ကၤဘၣ်ဒီးလၢယဃိဒီး နအိၣ်ဘၣ်ဟံၣ်ဂ့ၤဟံၣ်ဝါဒီးလၢယဃိဒီး နတသ့ၣ်ညါအီၤ တဲတဂ့ၤနဟူ တၢ်ဂ့ၢ်တၢ်ကျိၤတခါန့ၣ် ပတုာ်ကွံာ် ခဲလၢာ်ပှၤကသ့ၣ်ညါလၢယဟးမၤကဲန့ၣ်လီၤ တဘျီန့ၣ်အမိၢ်န့ၣ်သိၣ်ဝဲအဖိတန့ၢ်ဘၣ် တဘျီန့ၣ်အမိၢ်န့ၣ်မဲာ်ထံလီၤနီၤ တဘျီန့ၣ်အမိၢ်န့ၣ်မံလၢမုၢ်နၤန့ၣ် တဲဝဲဒၣ် တဲဝဲဒၣ် ဖိ ဖိ မိၢ်လုၢ်လီၤနၤလၢမိၢ်နုၢ်ထံ မိၢ်တဲနၤန့ၣ်တချုးခံဘၣ် စံးယံာ်မးလဲၣ် နကပီၢ်လီၤက့ၤနသးန့ၣ် တၢ်သ့ၣ်တဖၣ်န့ၣ်တဂ့ၤဘၣ် နမၤယဲန့ၣ်န့ၣ် အံၤဒီး နဖိသၣ်ခွါထီၣ် နဒိၣ်တုာ်ခိၣ်ပှဲၤဘျီဒီး နမၤသးကဲအံၤဒီး တၢ်အံၤဒုး မိၢ်မ့ၢ်လဲၤတဲကျၢၤဘၣ်ဒီး ပှၤဘၣ်မူဘၣ်ဒါဒီး ပှၤကမၤသံက့ၤနၤ, နမၤသံဒၣ်ဒီး ပှၤသးသမူတဖျၢၣ်တကးလၢၤဘၣ်, ပှၤသးသမူလၢအဖျၢၣ်လၢအဆံလၢအကယၤလံ. အဃိသတးဒုး ကွၢ်တၢ်ဝံၤလီၤ. အမိၢ်န့ၣ်တဲလီၤဘၣ်နီၤ. တဘျီန့ၣ်ဒုး အဝဲကွဲထီၣ်သကိးနီၤ, တဘျီန့ၣ်ဟးမၤသံဒၣ်နၤဧၢနီၤ. ပှၤကညီလၢအကွၢ်ဝဲမ့ၢ်တမုာ်ဘၣ်န့ၣ်နီၤ မၤသံဝဲကိးဂၤဒဲး. ပှၤကညီလၢအသံသ့ၣ်တဖၣ်န့ၣ်ဟီဒုး ပှၤလဲၤပာ်ဝဲလၢသီခါဖၠါန့ၣ် မၤဝဲယဲနီၤ, တနံၤဘၣ်တနံၤ, တသီဘၣ်တသီ, တလါဘၣ်တလါပူၤကဘီနီၤ, ပမ့ၢ်တဲန့ၣ် အမိၢ်န့ၣ်ဒိးန့ၢ်တၢ်ဆါလီၤနီၤ. အမိၢ်န့ၣ်ဒိးန့ၢ်ဘၣ်တၢ်ဆါဝဲနီၤ. အမိၢ်န့ၣ် ကိးဝဲတကဲလၢၤဘၣ်မးနီၤ, ခီဖျိလၢအဖိခွါန့ၣ် တကွၢ်ထွဲအီၤမုၢ်မုၢ်နီၢ်နီၢ်ဘၣ်. တၢ်ဟဲက့ၤကၠီၤနီၢ်ကျိၣ်စ့ဘီဒီး တၢ်ဟးသဒၣ်ကဲန့ၣ်ဒၣ် မၤဝဲယဲန့ၣ်နီၤ, ဘီဒီးအမိၢ်န့ၣ်န့ၢ်ဘၣ်တၢ်ဆါဝဲဒီး အမိၢ်န့ၣ်ကိးဝဲနီၤ, တၢ်ဆါတခါန့ၣ် ကိးကိးကိးဝဲဒီး တုၤလၢကိးဝဲတကဲလၢၤဘၣ်ဒီး အမိၢ်န့ၣ်သံနီၤ. အမိၢ်န့ၣ်သံန့ၣ် ပှၤတသ့ၣ်ညါဘၣ်, ပှၤတသ့ၣ်ညါနီတဂၤဘၣ်. တဘျီန့ၣ် အမိၢ်န့ၣ်သံန့ၣ်တသီခံသီမးနီၤ, အဝဲနအုၣ်နီၤ, နအုၣ်ဒီးဘီဒီးပှၤနီၤ, ပှၤဟံၣ်ခိၣ်ဟံၣ်ဃၢၤနီၤ လၢဟံၣ်အိၣ်ဘူးဒီးသ့ၣ်တဖၣ်န့ၣ် တဲဝဲဒၣ်, ဒီးတၢ်နအုၣ်နဃးတခါဒီး လီၤဆီရၤလဲၣ်နီၤ. မ့ၢ်အဝဲဖံသးပှၢ်တဂၤအံၤသံဟီဧါ, ပှၤဟံၣ်ခိၣ်ဟံၣ်ဃၢၤစၢၤန့ၣ်တဲဝဲဒၣ်, တဲဒၣ်တသ့ၣ်ညါဘၣ်တဲဒၣ်, ပကလဲၤထီၣ်စီၤဘၣ်ဒံး. တဘျီလဲၤဝဲနီၤ, ကိးဝဲဒၣ်ဟံၣ်တဖျၢၣ်အံၤဒီးဂ့ၤဂ့ၤဝါဝါဒီး ပှၤတဝီဖိနီၤ ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်လဲၤထီၣ်ကွၢ်ဝဲဒီး ထံၣ်ဝဲလၢနီၤ အဝဲ မိၢ်မုၣ်ကမဲနၤမးနီၤ ဖံသးပှၢ်တဂၤအံၤသံဘီဒီးပှၤနီၤ ပှၤတဝီဖိသ့ၣ်တဖၣ်န့ၣ် မၤတဘၣ်ဒီးနီၤ, တဲဝဲဒၣ်ဒီးဖံသးပှၢ်ဒီးသံန့ၣ်တဘျုးသီလံဧါ တဲဒၣ် အတၢ်န့ၣ် ထီၣ်ပိာ်လၢလံနီၤ မဲာ်သၣ်ချံဒီးလၢအီၣ်ဝဲလၢလံဒီး တဘျီနီၤ ဖဲပှၤတဝီဖိသ့ၣ်တဖၣ်န့ၣ် ဟဲဝဲဖှိၣ်ဝဲဟံၣ်ဆၢကတီၢ်န့ၣ်မးနီၤ, မိၢ်မုၣ်ကမဲအဖိခွါနီၤ, ပှၤမၢသံသိတဂၤန့ၣ် ဟဲက့ၤဘီဒီး ဟဲက့ၤဘီဒီး တဘျီန့ၣ်ကိးဃါဝဲမးနီၤ, ကိးဃါဝဲဒၣ်မနုၤလဲၣ် ပှၤသ့ၣ်တဖၣ်န့ၣ် ဝဲ နသုဟဲမၤမနုၤလၢဟံၣ်မဲာ်ညါဒိၣ်ဒိၣ်ထဲလဲၣ်, နသုဘၣ်သးသံဟီဧါ, ဟါ, ယပၢလံ, ဝ့ၢ်နီၤ, အဝဲကိးဃါညါဘီဒီး ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်နီၤ ပျံၤတၢ်ညါလၢကၠီနီၤ, တဘျီန့ၣ် ပှၤတဲအီၤမးနီၤ, ပှၤတဲအီၤ, တမ့ၢ်ဘၣ်နီၤ ဖိဒိၣ်ခွါဧၢ, အံၤဒုး နမိၢ်တဂၤဒုး အဝဲသံန့ၣ်တဘျုးသီလံမးနီၤ ပှၤတသ့ၣ်ညါဘၣ် မ့ၢ်အဘၣ်မနုၤမနုၤလဲၣ်ဒုး ဒီးမၤတၢ်မၤသံယမိၢ်လီၤ. တဘျီဒီးအဝဲကဲထီၣ်စံၣ်ဝဲလၢ အဝဲဟံၣ်န့ၣ်နီၤ, ကဲထီၣ်စံၣ်ဝဲလၢဟံၣ်ဘီဒီး ကွၢ်ဒၣ်အမိၢ်န့ၣ်သံန့ၣ်တဘျုးသီတဘျုးလါလံနီၤ, မံသံလၢလီၢ်မံခိၣ်လီၤမးနီၤ, ဆိးက့သံ. တဘျီန့ၣ် အဝဲ ဟီၣ်ဝဲနီၤ ဖီဝံအမိၢ်န့ၣ်နီၤ, အမိၢ်န့ၣ်အုၣ်န့ၣ်ဖဲမးယဲလီၤ. အဝဲဟီၣ်ဝဲနီၤ ဖီဝံအမိၢ်န့ၣ် တဲဒၣ်မိၢ်နီၤ, အံၤဒုးနလဲၤပူၤကွံာ်ယၤလံ, ယအိၣ်တ့ၢ်တဂၤန့ၣ်အိၣ်တမုာ်ဘၣ်. တဘျီန့ၣ် အမိၢ်န့ၣ်သံတၢ်ဆူးတၢ်ဆါ ကန့ၣ်အဃိန့ၣ် ပမ့ၢ်ဘၣ်တဲန့ၣ်မးနီၤ, အဝဲဟီၣ်ဝဲနီၤ ဖီဝံလၢအမိၢ်ဘီဒီး တၢ်တဲနီၤ အဝဲကလဲၤပာ်ဒၣ်အမိၢ်လၢသီခါဖၠါန့ၣ်, ကလဲၤပာ်အမိၢ်လၢသီခါဖၠါဝဲနီၤ ဖဲအဝဲ ဒုးအီလုၢ်ဒၣ်အမိၢ်ထံမိၢ်နိအဆၢကတီၢ်န့ၣ် အဝဲကၠီၤထီၣ်မိၢ်မးနီၤ, လၢခုတခၢၣ်ဖီလာ်န့ၣ် အိၣ်လၢလံာ်တဘ့ၣ်, လံာ်တဘ့ၣ်မးနီၤ အိၣ်လၢလံာ်တဘ့ၣ်, တဘျီန့ၣ် အဝဲ လံာ်တဘ့ၣ်န့ၣ်မး အဝဲဟံးန့ၣ်မးနီၤ, အဝဲပာ်လီၤဝဲလၢ အဝဲအဖျီၣ်ခံထၢၣ်ပူၤဃဲ, ပာ်လီၤဝဲလၢအဖျီၣ်ခံထၢၣ်ပူၤဃဲဘျီဒီး အဝဲဒုးအီလုၢ်အမိၢ်ထံမိၢ်နိဘီဒီး အဝဲပၢၤမုၢ်န့ၣ်အမိၢ်လၢလီၢ်မံခိၣ်ကဒီး, တဘျီန့ၣ် အဝဲဆ့ၣ်နီၤဖးဝဲဒၣ်လံာ်တဘ့ၣ်န့ၣ်, လံာ်တဘ့ၣ်န့ၣ်ကွဲးဝဲနီၤ, ဖိခွါဧၢ, အံၤဒုး မိၢ်ကွဲးန့ၢ်နၤလံာ်လၢလီၢ်ခံကတၢၢ်တဘ့ၣ်လီၤ. လံာ်တဘ့ၣ်အံၤဒုး မိၢ်ကဟ့ၣ်ပလီၢ်နၤ, အံၤဒုးနီၤ မိၢ်ဒုးဆိးက့နၤမး, မိၢ်ကလဲၤပှ့ၤကသံၣ်ဒီး လဲၤပှ့ၤတကဲဘၣ်, ဘၣ်မနုၤဃိလဲၣ် မိၢ်ဆၢထၢၣ်တန့ၢ်ဘၣ်, မိၢ်မ့ၢ်ဆၢထၢၣ်န့ၣ်နီၤ ခိၣ်တူၢ်ယူၤနၢ်တူၢ်ယူၤ ခိၣ်မူနၢ်မူ, အဃိသတးန့ၣ်ဒုး မိၢ်ဒုးဆိကမိၣ်ဒုးမိၢ်ကသံဖဲလီၤ. အံၤနီၤ မိၢ်တအိၣ်လၢၤဘၣ်လီၢ်ခံဒီး နအိၣ်လၢလီၢ်ခံဒီး ဘှီလီၤက့ၤနသးမးနီၤ. တဘျီန့ၣ်ဒုးနီၤ အဝဲဖးလဲၤဝံၤဘျီဒီး အဝဲဟီၣ်နီၤ မဲာ်ထံလီၤဟီၣ်ဘျီဒီး မၤတဘၣ်လၢၤဘၣ်နီၤ. တဘျီန့ၣ်နီၤ အဝဲဟီၣ်ဝဲဖဲအဟီၣ်အဆၢကတီၢ်န့ၣ်မးနီၤ အသကိးလၢနီၤ အဝဲဟးမၤသံပှၤကညီသ့ၣ်တဖၣ်န့ၣ်ဟဲကိး, တဲဝဲဒၣ်သကိးသကိး, ဒီးဖီလီၤ, မၤယဲလီၤ, ဒ်လၢယၤအံၤ, တဘျီဒီးအဝဲတဲသကိးနီၤ, သ သကိးဧၢ, ဒုး သုမ့ၢ်ဒ်ဒ်ဆိ, ယဲဒုးယတဒ်လၢၤဘၣ်. စးထီၣ်မုၢ်တနံၤညါခါဆူညါဒုး ယတဒ်လၢၤဘၣ်မ့ၢ်နီၤ, ယတမၤတၢ်နီတမံၤလၢၤဘၣ်. တဘျီန့ၣ် အဝဲတဲသကိးကဲန့ၣ်ဘျီဒုး, ဒီးသကိးဒီးနၤတဂၤန့ၣ် နခွဲးမ့ၢ်ဘိၣ်ယဲလဲၣ်. နတဲအီၤဒုး တၢ်မၤယဲဒီးနမၤမုာ်ကတၢၢ်ဒီး, အံၤဒီးပကဘၣ်လဲၤမၤသံပှၤကညီလၢဖဲန့ၣ်ဒီး, ပဘၣ်လဲၤမၤတၢ်ခါဒုး, ဝဲဒီး ဆံးဖးအါညါ. တဘျီဝဲကွၢ်လီၤဝဲသကိးမ့ၢ်နီၤ, တဲယတလဲၤလၢၤဘၣ်, နသုမ့ၢ်လဲၤလဲၤဆိအီၤနဟူဘၣ်, ယကဘၣ်မၤဘူၣ်ထီၣ်က့ၤယမိၢ်, ယကဘၣ်မၤက့ၤယမိၢ်န့ၣ်. တဘျီန့ၣ်နီၤ, အဝဲ ကၠီထီၣ်ဝဲအမိၢ်မ့ၢ်နီၤ, ကၠီထီၣ်ဝဲထူထီၣ်ဝဲအမိၢ်လၢချီၣ်ထူဝံၤဒီး ကၠီထီၣ်ဝဲလၢအမိၢ်မ့ၢ်လဲၤပာ်လၢသီခါဖၠါန့ၣ်. တဘျီန့ၣ် လဲၤဝဲလၢသီခါဖၠါအီၤနီၤ, တဲဝဲသီခါဖၠါဒိၣ်န့ၣ် တဲဒၣ်, ဖုသီခါဧၢ, အံၤဒုး ယကဟဲမၤဘူၣ်က့ၤယမိၢ်လီၤ, ယကဟဲပာ်ဝဲသီခါဖၠါအံၤ သနာ်က့သ့ၣ် ယကကဲလိာ်သီခါဖၠါမ့ၢ်နီၤ. တဘျီန့ၣ် ဖုသီခါတဲအီၤ, တကးဖိဧၢ, နကကဲသီခါန့ၣ်မ့ၢ် နအၢၣ်လီၤနသးဘူးဧါ. ပှၤဟဲကဲသီခါ ပှၤဟဲကဲနဲၣ်ဖဲဖဲယဖၠါအံၤန့ၣ် အါတက့ၢ်န့ၣ် အဝဲစံၣ်ဖျိးလီၤ. အဃိသတးန့ၣ် နမ့ၢ်ကဲဒုး ဂ့ၤဝဲသ့နီၤ, ကၠီတကၣ်ဖၠါတကၣ်ဖဲအံၤသ့ၣ်တဖၣ်အံၤ အိၣ်ဒီးတဒၣ် နပီသကိးန့ၣ်လီၤ. တဘျီန့ၣ်နီၤ တုၤလၢအဝဲ သီခါဖးဒိၣ်တဲအီၤယဲန့ၣ်ဘျီဒီး အဝဲအၢၣ်လီၤဝဲမ့ၢ်နီၤ, အၢၣ်လီၤဝဲလၢကကဲထီၣ်သီခါလီၤ. တဘျီန့ၣ်နီၤ အဝဲ တချုးလၢပှၤမၤဘူၣ်ဒီးမိၢ်မးန့ၣ်မ့ၢ်နီၤ, ဖဲအဝဲလဲၤဃ့ကဲဝဲဒၣ်သီခါတဟါန့ၣ်ဒီး သီခါန့ၣ်ဒုးကၤတၢ်ဘီနီၤ, လူၤန့ၢ်ခိၣ်သၣ်ဃံဘီဒုးကၤတၢ်ဘီလီၤနီၤ. ကၤဝဲတၢ်ဘီဘီနီၤ, မၤဘူၣ်မၤဘါထီၣ်က့ၤဝဲအမိၢ်မုၢ်မုၢ်နီၢ်မီၢ်ဒုး ဝံၤနီၤ, ဒီးအိၣ်ဖဲသီခါဖၠါန့ၣ်မ့ၢ်နီၤ, အိၣ်ဖဲသီခါဖၠါန့ၣ်အီၤဒုး ဖဲမၤတဲန့ၣ်နီၤ, တၢ်တဲဒၣ်နီၤ, တနံၤခံနံၤ ပှၤဟဲကၠီၤပှၤသံတဂၤခံဂၤ, တနံၤခံနံၤ ပှၤဟဲကၠီၤပှၤသံတဂၤခံဂၤ, ဒီးပှၤသံသ့ၣ်တဖၣ်န့ၣ်မ့ၢ်နီၤ, အကဲဝဲဒၣ် အကဲလီၤကီးဒီးအိၣ်, အလီၤတဲာ်သံနီၤ, ခိၣ်မံနၢ်မံ ခိၣ်ဘံၣ်ခၣ်ဘဲ ခိၣ်နူာ်ပၢၤခၣ်နူာ်ပၢၤဒီးအိၣ်, ကါတဲာ်သံဒီးအိၣ်, ဘၣ်လၢကျိဘၣ်လၢဝါလၢပှၤခးသံလိာ်သးဒီးအိၣ်, ပှၤကျီလၢဃဲၤနီၤ ကိာ်ဘိတိၤခိၣ်သၣ်ဃံလီၤမၢ်တက့ၢ်သ့ၣ်အိၣ်, အိၣ်ဒီဒူၣ်လီၤမ့ၢ်နီၤ, ပှၤသံသ့ၣ်တဖၣ်န့ၣ်ဒီဒူၣ်လီၤ. တဘျီန့ၣ်နီၤ လၢအကျါန့ၣ်ဟီဒီး ပှၤဟဲကၠီၤဝဲဒၣ်ပှၤသံလၢ ဒ်သိးပှၤခးသံအသုမ့ၢ်နီၤ, အကွၢ်ဝဲဒၣ်နီၤ ပှၤခးသံအသုသ့ၣ်တဖၣ်အံၤဒီး လီၤဂာ်မးလၢမနုၤလဲၣ်, အသမူသကိးသ့ၣ်တဖၣ်န့ၣ် ခးသံဝဲမ့ၢ်နီၤ, မၤဒၢမၤလီၤဝဲဒၣ်သ့ၣ်တဖၣ်န့ၣ်ဟီနီၤ, လီၤဂာ်သ့ၣ်တဖၣ်န့ၣ် တဘျီန့ၣ်နီၤ, အဝဲကွၢ်ဝဲဒီးအဝဲတပျံၤဘၣ်နီၤ, ဘၣ်မနုၤဃိလဲၣ်, မိၢ်မုၣ်ကမဲဖိခွါတဂၤန့ၣ်ဟီဒီး အမၤသံဘၣ်ပှၤကညီအါလံမ့ၢ်နီၤ, အမၤသံဘၣ်ပှၤကညီဒီဒူၣ်လံအဃိသတးန့ၣ် အဝဲကွၢ်ဝဲန့ၣ်တပျံၤဘၣ်. တၢ်တဲမ့ၢ်လၢဘၣ်တဟါန့ၣ်မ့ၢ်နီၤ, အဝဲမံဖဲဖၠါပူၤန့ၣ်, ပမ့ၢ်ဘၣ်တဲန့ၣ် အဝဲမံလၢတၢ်ကတီၢ်မ့ၢ်နီၤ, အမံဖဲဖၠါမဲာ်ညါ ဖဲဖဲမ့ၢ်ပှၤဘါတၢ် ပှၤဘါတၢ်လီၢ်မ့ၢ်နီၤ, အမံဖဲပှၤဘါတၢ်လီၢ်ဃိာ်မဲာ်ညါ ဖဲန့ၣ် အဝဲမံလၢတၢ်ကတီၢ်တပၤ, တဘျီန့ၣ် အဝဲမံလၢကၠီတကၣ်ဖၠါတကၣ်မ့ၢ်နီၤ, အဝဲမံလၢကၠီတကၣ်ဖၠါတကၣ်ဘၣ်ဒီး တလၢမုၢ်နၤခီဖးဖီမုၢ်တကွၢ်မုၢ်န့ၣ် ဖဲဖဲ ဖၠါ ဖဲဖဲမ့ၢ်လဲၣ်ဃိာ်ခိၣ်နီၤ ပှၤဘါတၢ်ဘၣ်ဒီး အိၣ်လၢမ့ၢ်လဲၣ်ပယိၤခံဘိမ့ၢ်နီၤ, ပယိၤခံဘိနီၤ အကဲဒၣ်ပှၤစဲးဒီးပနဲလၢအလိၤ လၢမုၢ်နၤခီဖးဖီမုၢ်တကွၢ်မုၢ်န့ၣ်နီၤ, ဖဲဖဲ ပှၤဘါလီၢ်န့ၣ်နီၤ, တၢ်လီၤတဲာ်သီၣ်အံၤမၤကျါနီၤ, လီၤတဲာ်သီၣ်အံၤမၤကျါဝံၤဒီး ဘၣ်နီၤ အဝဲနီၢ်သး, မိၢ်မုၣ်ဖိခွါနီၢ်သးနီၤ, နီၢ်သးဘၣ်ဒီး အဝဲ ဒွဲၣ်ဝဲဒၣ်မနုၤလဲၣ်အိၣ်ဆၢဒီးနီၤ, ဘၣ်လဲၤလဲၤဝဲဒၣ်, လဲၤလဲၤဝံၤဒီး အဝဲထံၣ်ဒၣ်မနုၤလဲၣ်, အဝဲထံၣ်ဝဲဒၣ်မနုၤလဲၣ်, ပယိၤခံဘိန့ၣ်မ့ၢ်နီၤ, လီၤတဲာ်လၢအီထီတပၤဒီး လီၤတဲာ်လၢအီထီတပၤဝံၤဒီး မၤတဘၣ်ဒီး မၤတဘၣ်ဘၣ်ဒီး အဝဲလဲၤက့ၤဆီဘၣ်က့ၤဝဲနီၤ, က့ၤဆီဘၣ်ထီၣ်က့ၤဝဲဒၣ်, တဘျီန့ၣ် အဝဲဟဲက့ၤလၢလီၢ်ဝံၤမံကဒီးလီၤ, မံကဒီးဝံၤဒီး တၢ်လီၤတဲာ်သီၣ်ဒီးကျါနီၤ, လီၤတဲာ်သီၣ်ခံထံၣ်ဝံၤဒီး ပှၤန့ၣ် အဝဲခံက့ၤအီၤနီၤ, ခံက့ၤဒီးဝံၤဒီး ဆၢကတီၢ်န့ၣ် အဝဲမံလၢတၢ်ကတီၢ်မ့ၢ်နီၤ, တဘျီန့ၣ် အဝဲကၠီၤထီၣ်ဝဲဒၣ်မနုၤလဲၣ်, အဝဲကၠီၤထီၣ်က့ၤဝဲဒၣ် ဖၠါတကၣ်ကၠီတကၣ်မ့ၢ်နီၤ, အဝဲကၠီၤထီၣ်က့ၤဒၣ်မနုၤလဲၣ် ဖၠါတကၣ်ကၠီတကၣ်ဝံၤဒီး အပာ်လီၤက့ၤဝဲလၢတၢ်ကတီၢ်န့ၣ်, မ့မ့ၢ်အီၤဒီး အဝဲလဲၤမံဝဲဒၣ်လၢအဝဲ တၢ်ခၢၣ်သး အပျံၤအါမ့ၢ်နီၤ, တဘျီန့ၣ်နီၤ, တုၤလၢမုၢ်ဝါထီၣ်တဘျီဒီး အဝဲကၠီတကၣ်ဖၠါတကၣ်န့ၣ်မ့ၢ်နီၤ, အဝဲဂဲၤဆၢထၢၣ်ဂီၤမးနီၤ, တဘျီန့ၣ် အဝဲဂဲၤဆၢထၢၣ်ဝံၤဒီး ပာ်ဘၣ်က့ၤဝဲဒၣ်မနုၤလဲၣ် ပယီၤခံဘိန့ၣ်မ့ၢ်နီၤ. ပယီၤခံဘိန့ၣ် မုၢ်မုၢ်နၤခီန့ၣ် အဝဲလီၤတီမးမးလီၤ. အဝဲလီၤတဲာ်လီၤလၢအထီလီၤလၢကျၢၤလီၤကယၤ တဘျီန့ၣ် အဝဲ ကၠီတကးဖၠါတကးန့ၣ် မၤဘၣ်ထီၣ်က့ၤလီၤ. မ့မ့ၢ်အဝဲ မိၢ်မုၣ်ကမဲဖိခွါဒီးနီၤ ဂဲၤထၢၣ်ဝံၤဒီး ဘၣ်စံးတယါ ဘၣ်ဟီတယါနီၤ ဘၣ်ရိကထါဘၣ်ဘၣ်တၢ် မၤယံနီၤ. မၤဝဲကန့ၣ်နီၤ ပှၤနီၤ ဘၣ်တနံၤန့ၣ်မ့ၢ်နီၤ အကဲဒၣ်ပှၤဟဲကၠီၤဝဲဒၣ်ပှၤသံန့ၣ် ဒ်သိးဒီးမနုၤလဲၣ် အလီၤတဲာ်သံမ့ၢ်နီၤ လီၤတဲာ်ဝဲဒီးကိးကါသံ မၤကၠီဘီဒီးဘၣ်နီၤ အဝဲအသံတဖၣ်န့ၣ် ဘၣ်မၤဘူၣ်ထီၣ်က့ၤဝဲဒၣ် ဘၣ်ကုၢ်ထီၣ်က့ၤဝဲဒၣ်. မၤဝဲကန့ၣ်နီၤ တလါလါတနံၤနံၤဘီဒီး တုၤလၢအဝဲ လါသံလါပှဲၤတနၤမ့ၢ်နီၤ ဘၣ်လၢလါသံလါပှဲၤတနၤန့ၣ် မုၢ်နၤခီမ့ၢ်နီၤ လၢဖးဖီမုၢ်တကွၢ်မုၢ်န့ၣ် အဝဲ မိၢ်မုၣ်ကမဲအဖိခွါတဂၤန့ၣ်မ့ၢ်နီၤ အဝဲဘၣ်သးအ့ၣ်ဆါမး အဝဲဘၣ်သးအ့ၣ်ဆါဝံၤဒီး ပမ့ၢ်ဘၣ်တဲန့ၣ် အဝဲကွဲဝဲဒၣ်မနုၤလဲၣ် ဖၠါတကးကၠီတကးမ့ၢ်နီၤ ဖၠါတကးကၠီတကးန့ၣ် တလဲၤနီတဂၤဘၣ်. တဲဒၣ်နဘၣ်သးအ့ၣ်ဆါနကလဲၤ ဘၣ်လိာ်ကွဲအသးဘၣ်. တဘျီန့ၣ် မိၢ်မုၣ်ကမဲအဖိခွါတဂၤန့ၣ် အဝဲလဲၤလီၤနီၤ ဒိၣ်ဝဲဒၣ်ပနဲအိၣ်လဲၤလီၤ. လဲၤဘီဒီး တၢ်ယတဲန့ၢ်သုဝံၤလံနီၤ အကဲဒၣ်မနုၤလဲၣ် ဖဲ သီခါဖၠါကရၢၢ်ပူၤဒီး အကဲအိၣ်လၢ ထံယ့ဂၤမ့ၢ်နီၤ ယ့ဂၤတခါန့ၣ်ဒီး ပှၤအိၣ်လၢထံယ့ပူၤဒီး တၢ်ဟးလီၢ်အိၣ်ဘူးဖဲန့ၣ်လီၤ. တဘျီန့ၣ်အဝဲလဲၤမ့ၢ်နီၤ လဲၤမ့ၢ်နီၤ ဖဲအဝဲစံၣ်လီၤလၢအဝဲဖၠါပူၤနီၤ အဝဲလဲၤလၢကျဲတကုာ်ခါန့ၣ် တၢ်ဖးဒိၣ်တဒုန့ၣ် မနုၤလဲၣ်တသ့ၣ်ညါဘၣ်. တၢ်ဖးဒိၣ်တဒုနီၤ အဝဲဟဲခးပာ်ဝဲဒၣ်သီခါဖၠါန့ၣ် အဝဲထံၣ်မ့ၢ်နီၤ အထံၣ်ဝံၤဒီး တကၠိဖိတၢ်လီၢ်မးဝံၤဒီး မ့ၢ်အတၢ်ထံၣ်ကြီတၢ်ဘၣ်. တဘျီန့ၣ် အဝဲဒုးဒိၣ်မဲာ်တၢ်ချံလီၤ. ဘီကွၢ်ဝဲဒၣ်တထံၣ်နီတမံၤဘၣ်. တဘျီန့ၣ် အဝဲစးလဲၤလီၤ. လဲၤလဲၤမ့ၢ်နီၤ အဝဲလဲၤဘူးကတၢၢ်လၢတၢ်ဟးလီၢ်ဝံၤဒီး အဝဲဒၣ်ဟူးဝဲဒၣ် ပှၤဟီၣ်သီၣ်မ့ၢ်နီၤ အဝဲနၢ်ဟူဝဲဒၣ်ပှၤဟီၣ်သီၣ်လၢထံယ့ဂၤကပၤန့ၣ် တဘျီန့ၣ် အဝဲလဲၤလ့ဝဲလီၤ. အဝဲလဲၤလ့ဝဲလီၤ လဲၤဝဲဘူးထီၣ်ဘူးထီၣ်လီၤ ဟီၣ်သီၣ်ဟီၣ်သီၣ်ဝံၤဒီး အဝဲလဲၤဝဲဒၣ် တုၤလၢပှၤဟီၣ်သီၣ်မ့ၢ်နီၤ တၢ်မုၢ်နၤန့ၣ် အဝဲဆိလီၤမဲာ်သၣ် အဝဲဟီၣ်ဝံၤဟီၣ်ဝံၤဒီး အဝဲတဲဒၣ် ဒီးတကးမုၣ်ပှၢ် နဟဲဟီၣ်ဖဲဒီး မုၢ်နၤတၢ်ခံးယီၤလံဒီး နဟဲဟီၣ်ဖဲမၤမနုၤလဲၣ် နတက့ၤလၢနဟံၣ်နဃီ တဘျီန့ၣ် တၢ်တဲဆၢဘၣ် တၢ်ဟီၣ်လီၤ. တဘျီန့ၣ် အဝဲလဲၤဘူးအီၣ်ဘၣ် လဲၤဆၢထၢၣ်ဖဲမဲာ်ညါမ့ၢ်နီၤ လဲၤဆၢထၢၣ်ဖဲမဲာ်ညါမ့ၢ်ဒီး တဘျီန့ၣ် အဝဲတဲဒၣ် အဝဲ တၢ်မုၣ်ပှၢ် တၢ်မုၣ်ပဲာ်န့ၣ်မ့ၢ် အဝဲတဲတၢ်မုၣ်ဂၤန့ၣ်ဝံၤဒီး တၢ်မုၣ်ဂၤန့ၣ်တဲဆၢထၢၣ်ဘၣ်. တဘျီန့ၣ် တၢ်ကွၢ်ထီၣ်မဲာ်လီၤ. တၢ်ကွၢ်ထီၣ်မဲာ်ထံၣ်နီၤ အဝဲလ့ဒၣ်ဘိးဘိးတၢ်ကွၢ်ဝဲမဲာ်ထံၣ်န့ၣ်နီၤ အမဲာ်သၣ်တဘ့ၣ်န့ၣ်ဒုးနီၤ နသူတသ့လၢၤဘၣ် ဘၣ်မနုၤဃိလဲၣ်. အမ့ၢ်လဲၣ် အဝဲလီၤတဲာ်နီၤ မဲာ်သၣ်ဘံၣ်တူာ်ဘံၣ်တၢ်ဝဲလီၤဖုလီၤဖုနီၤ လၢထီၣ်မးတဘိတဘိနီၤ. တုၤလၢတၢ်ကွၢ်ထီၣ်မဲာ်သၣ်ဘၣ်နီၤ တၢ်တဲအီၤ ယတဘၣ်နီတမံၤဘၣ်. တုၤလၢအဝဲထံၣ်ဝဲဒၣ်န့ၣ်နီၤ တဲပြဲနီၢ်ကီၢ်ကီၢ်ကဲန့ၣ်ဘၣ်ဒီးပှၤနီၤ အ့ၣ်က့ၤထီၣ်ဆံၣ်က့ၤထီၣ်လၢကၠီနီၤ တဘၣ်သးအ့ၣ်ဆါဆံၣ်ဆါလၢၤဘၣ်. တဘျီန့ၣ်ဒီး အဝဲက့ၤစံၣ်လီၤသီခါဖၠါပူၤနီၤ က့ၤစံၣ်လီၤသီခါဖၠါပူၤန့ၣ်နီၤ တနီၤနီၤတဲတရဲၣ်တဘျီန့ၣ် သီခါဒီးနီၢ်သး အဝဲကၠီတကးဖၠါတကးနီၢ်သးလၢကၠီနီၤ အဝဲက့ၤစံၣ်ထံၣ်န့ၣ်နီၤ သီအံၤမးကျိၤကျိၤကျါကျါလၢအဝဲဖၠါပူၤန့ၣ် တဘျီန့ၣ်က့ၤဆံၣ်နီၤဝဲဖဲဖၠါမဲာ်ညါမ့ၢ်နီၤ အဝဲတနီၤနီၤတဲတရဲၣ်ရဲၣ်ဝဲတဂၤန့ၣ်နီၤ တုၤမ့ၢ်လၢအဝဲ သီခါဖးဒိၣ်န့ၣ်က့ၤဆၢထၢၣ်ဘၣ်နီၤ သီခါဖးဒိၣ်န့ၣ် ဒိၣ်ထီၣ်ဝဲဒၣ်ပနဲမ့ၢ်နီၤ ဒိၣ်ထီၣ်ပနဲလၢဃိခိၣ်န့ၣ် ဒိၣ်ထီၣ်ဘၣ်ဒီး တဘျီန့ၣ် အဝဲ သီခါဖးဒိၣ်န့ၣ်မ့ၢ်နီၤ ဒွဲၣ်တရံးဝဲဒၣ်ပနဲလၢ အဆ့ၣ်နီၤလီၢ်န့ၣ် ဒွဲၣ်တရံးဝဲဒၣ်မ့ၢ်လၢ မိၢ်မုၣ်ကမဲဖိခွါတဂၤန့ၣ် အဆ့ၣ်နီၤလီၢ်န့ၣ်မ့ၢ်နီၤ ဒွဲၣ်တရံးဝဲဘၣ်ဒီး ဘၣ်ဒီးသီခါဖးဒိၣ်ကးအီၤမ့ၢ်နီၤ တဲဒၣ်နဘၣ်မနုၤလဲၣ် ဟ့ ဖုသီခါဧၢ တဲဒၣ် ယတဘၣ်နီတမံၤဘၣ်တဲဒၣ် ယဆိကမိၣ်ယကလဲၤအ့ၣ်ဆါဆံၣ်ဆါဒီး ယနၢ်ဟူသီၣ်ဝဲဒၣ် ပှၤဟီၣ်သီၣ်တဂၤမ့ၢ်နီၤ ပှၤဟီၣ်သီၣ်တဂၤန့ၣ်ဒုးနီၤ သးဆိကမိၣ်သးဘၣ်မနုၤလဲၣ် သးလဲၤကွၢ်ဘၣ်ဒီး အကဲဒၣ်ပိာ်မုၣ် အပိာ်မုၣ်ဖိ သးလဲၤကိး တကးမုၣ်ပှၢ် နဟဲအီၣ်ဖဲဘၣ်မနုၤလဲၣ် အဝဲတဲဆၢတၢ်လၢယၤဘၣ် ယလဲၤဃီဘိးဘိး ယလဲၤလ့ဒၣ်မဲာ်သၣ်လဲၤအိၣ်ဆီဒၢဘိးဘိးဒီး အဝဲကွၢ်ထီၣ်ယၤဘၣ်ဒီး အမဲာ်သၣ်တဘ့ၣ်န့ၣ်လီၤပျံၤဧါနီၤ အဝဲပျံၤဧါမ့ၢ်နီၤ ပျံၤဧါဘၣ်ဒီး စးအီၣ်ဖဲန့ၣ် အဝဲယီၤကၢ်နၤဧၢ အဝဲယီၤကၢ် တဘျီန့ၣ်နီၤ အဝဲယီၤကၢ်ဘၣ်ဒီး ပမ့ၢ်ဘၣ်တဲန့ၣ် အဝဲကအိၣ်ဂ့ၤထီၣ်သးမးနီၤ. တဘျီဒုနီၤ တုၤလၢမုၢ်ဝါထီၣ်ဘျီဒု ပှၤနီၤ အဝဲလဲၤကွၢ်တၢ်ဖဲဖဲ အလီၢ်လီၢ်န့ၣ်မးနီၤ. အဝဲလဲၤကွဲဝဲလၢဖုသီခါ ဒီးအဝဲန့ၣ်လဲၤကွၢ်ဘျီဒု အံၤသရၣ် ဖဲမဟါသးထံၣ်ဖဲ ယံၤကဟဲကပၤလီၤ. ဖုသီခါကွၢ်ဘျီဒု ဖုသီခါတဲအီၤ တၢ်တမ့ၢ်နီတမံၤဘၣ်, နဆိကမိၣ်ဒု နမဲာ်ဝါထီၣ်သၢ မ့ၢ်သၢ. တဘျီဒီးအဝဲခွဲးပျီထီၣ်မးနီၤ. အဝဲခွဲးပျီထီၣ် ခွဲးပျီ ခွဲးပျီ ခွဲးပျီထီၣ်ဘျီဒု အသကိးဖဲန့ၣ်ဟဲလံနီၤ, ဟဲလၢအအိၣ်န့ၣ် အသကိးဖဲအမၤသံတၢ်တဖှဲးန့ၣ်မးနီၤ, ဟဲလၢအအိၣ်ဘျီဒု ဟဲကိးဝဲဒၣ် ဖျီ ဒီးနၤတဂၤအံၤ နမၤဂ့ၤမၤဝါနသးလီၤလဲၣ်, အသကိးတဲအီၤ. တဘျီန့ၣ် ဆ့ၣ်နီၤတဲလၢအသကိးနီၤ, ဆ့ၣ်နီၤတဲလၢအသကိးဘၣ် သကိးတဲအီၤ, ဒီးနတၢ်န့ၣ် နကရီတၢ်ဘီစံးလီၤ. သးဆိကမိၣ်ဒုးသးတရီလၢၤဘၣ်, သးဆိကမိၣ်ဒုးသးကအိၣ်ညီဖဲဖၠါတဖျၢၣ်လီၤ. သးတရီသးတလဲၤသးတက့ၤနီတဘျီလၢၤဘၣ်. သးကအိၣ်မူဂ့ၤလီၤဂ့ၤလီၤ, သးတမၤတၢ်ဒဲးဘးလၢၤဘၣ်. မ့ၢ်ဝဲလဲၣ်နၤ, အံၤတဲဒၣ် ပလဲၤမၤသံညီဖဲမဟါတဟါပူၤကွံာ်တသီခံသီန့ၣ် မ့ၢ်ပှၤဟဲကၠီၤဖဲဖၠါယၤ, ပှၤဟဲကၠီၤဝဲယၤတဲဒၣ်. ဒီးနကွၢ်မၤသးယဲလီၤ. ဒီးကွၢ်မၤသးယဲလီၤ, ကွၢ်မၤသးဒ်သိးနစုလီၢ်ခီၣ်ခိၣ်န့ၣ် နကမၤသံဘၣ်ညီဒီး နအိၣ်ကဲန့ၣ်, ဘၣ်သကိးတဲအီၤဒီး တဲဟးဆံးဖိသ့ၣ်, တၢ်န့ၣ်မၤသံခါန့ၣ် လိၣ်တဲသီၣ်ဘၣ်သ့ၣ်, နတဲသီၣ်ဒီး ပပျံၤဒၣ်ဝဲသ့ၣ်နီၤ သကိးတဲအီၤ. နသုပျံၤမးနီၤ ယဲနဟီဒု, နသုအမၤယဲနဟီ နသုတပျံၤမး, ပန့ၢ်ဘၣ်စ့ဒီး သကိးတဲအီၤ. ဘၣ်န့ၣ် အဝဲတဲသကိးမးနီၤ, တဲဒၣ်အံၤ, ဖဲမဟါ သးဂဲၤဆၢထၢၣ်အ့ၣ်ဆါဒီး သးဟဲခိးဝဲဒ်သးထံၣ်ပသ့ၣ်ထံးဒီးတၢ်နါမုၣ်ပှၢ်ဒုန့ၣ် သးကဲထီၣ်စံၣ်တဖၠၣ်ပူၤလၢပှၤ. အသကိးတဲအီၤ နတဲကျိရၣ်နၤတဂၤ, အဝဲတဲနမ့ၢ်တနာ်အါယၤဘၣ် နကဟဲဧါ, ဟဲလၢမနုၤလဲၣ် ဖးဖီမိၢ်တကွၢ်မုၢ်န့ၣ်နဟူဧါ. အဝဲ ယကနဲၣ်ပၠးနၤ နဟဲဘၣ်, ဟဲလၢဖးဖီမိၢ်တကွၢ်မုၢ်န့ၣ်မး ဟဲလၢယအိၣ်န့ၣ် နကထံၣ်လီၤ. တချုးတုၤနဟဲလၢယအိၣ်ဘၣ်န့ၣ် နထံၣ်လီၤ. မ့မ့ၢ်လဲၣ်နၤ, တလံဒၣ်ယၤ, တဘျီန့ၣ်လီၤ. အသကိးတဖှဲးန့ၣ်တဲဒၣ် မ့ၢ်ယန့ၣ် ယကဟဲနီၤ, ယမ့ၢ်တထံၣ်နီတမံၤဘၣ်ဒီး မ့ၢ်နၤဒုးနခိၣ်သၣ်ဃံဘၣ်ကျိၤတၢ်. တၢ်နမ့ၢ်ထံၣ်နီတမံၤဘၣ်န့ၣ် ယခိၣ်သၣ်ဃံကျိၤ, ကွၢ်နကျိၤကဲ. တဘျီနီၤ အသကိးစဲန့ၣ် တဲသကိးနီၤ, တဲသကိးဘၣ်ဒီး ကဲလီၤက့ၤလၢအဟံၣ်ဘၣ်ဒီး မ့မ့ၢ်အဝဲ မိၢ်မုၣ်ကမဲအဖိခွါတဂၤန့ၣ်ဟီနီၤ, အဝဲခွဲးပျီတၢ် မၤပျီဝဲဒၣ်ဖၠၣ်ကရၢၢ်ပူၤဘၣ်ဒီး ပမ့ၢ်ဘၣ်တဲန့ၣ်မးနီၤ, တၢ်ခဲနီၤ, တၢ်ခံးဘၣ်ဒီး တုၤလၢအဝဲမုၢ်ဟါနီၤ, ဖးဖီမိၢ်တကွၢ်မုၢ်အီၤဒီး သီခါဖးဒိၣ်ဒီး အဝဲတဝီဖၠါမးနီၤ, သီခါဖးဒိၣ်ဒီးမ့ၢ်လၢတဝီဖၠါန့ၣ် မံဘၣ်သး, မ့မ့ၢ်အဝဲမိၢ်မုၣ်ကမဲအဖိခွါတဂၤန့ၣ်ဒီး တမံဒံးဘၣ်နီၤ, အိၣ်ခိးဝဲသကိးန့ၣ်, အိၣ်ခိးဝဲသကိးနီၤ, အိၣ်ခိးဝဲသကိးဘၣ်ဒီး တုၤလၢဖးဖီမိၢ်တကွၢ်မုၢ်ဘၣ်ဒီး အသကိးန့ၣ်ဟဲလံနီၤ, ဟဲလၢဒၣ်မံနီၤ, ဟဲလၢအိၣ်ဆီဒၢ ဟဲဟဲဟဲဘၣ်ဒီး ဟဲတုၤဝဲဖၠၣ်ကရၢၢ်ပူၤနီၤ, အိးထီၣ်ဝဲဒၣ်ဖၠၣ်ကျဲန့ၣ်သ့ၣ်ညါအဲ အိးထီၣ်ဝဲဒၣ်ကျဲဘၣ်နီၤ, အဝဲဟဲဝဲလီၤဝဲလၢဖၠၣ်ကရၢၢ်ပူၤနီၤ, ဖဲဟဲဝဲလီၤဝဲဖၠၣ်ကရၢၢ်ပူၤနီၤ, ဖဲဟဲဖၠးဘၣ်တၢ်မနုၤလဲၣ်, အဟဲဖၠးဘၣ်ဝဲဒၣ်ချၢၣ်တခိၣ်န့ၣ်မးနီၤ, တဘျီန့ၣ် တၢ်ထံလီၤကၠီၤဘၣ်တခါနီၤ, တီ တၢ်ထံလီၤကၠီၤဘၣ်တခါန့ၣ်ဒီး နၢဆံနၢမ့ၢ်မးနီၤ, နၢဆံနၢမ့ၢ်နၢအုၣ်နၢဃးညါန့ၣ် အဖီၣ်လီၤဝဲခိၣ်သၣ်ခံန့ၣ်သကိးနီၤန့ၣ်, အသုခံဂၤမးနီၤ, ဖီၣ်လီၤဝဲဒီးနၢဝဲဒၣ်, ဝ့ၢ်တခါနၢအုၣ်လီၤလဲၣ်နီၤ, တဘျီန့ၣ်နီၤ, အဝဲကွၢ်ဝဲလၢချၢၣ်ခံထံၣ်န့ၣ်နီၤ, အသုခံဂၤန့ၣ်နီၤ ထံၣ်ဝဲဒၣ်မနုၤလဲၣ်, ပှၤကဲလီၤကီဒီးအိၣ်နီၤ ချၢၣ်ခံန့ၣ် ပှၤကဲလီၤကီဒီးအိၣ်, ပှၤကးတူာ်ကးတဲာ်လၢဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ ဆ့ၣ်နီၤညါမးလၢချၢၣ်ခံတဂၤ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 နီၤ, ချၢၣ်ခံန့ၣ်နီၤ တမ့ၢ်ဝဲဒၣ်ချၢၣ်လၢ်ဘၣ်, အကဲဝဲဒၣ်ပှၤကညီလဲၣ်လဲၣ်နီၤ ကယဲၢ်မ့ၢ်ပှၤသံဆူၣ်သံကၠီၤသ့ၣ်တဖၣ်န့ၣ် ဟဲက့ၤအိၣ်ဖှိၣ်ဝဲဖဲချၢၣ်ခံန့ၣ် တဘျီန့ၣ်နီၤ, ပှၤကညီလၢအသုမၤသံဝဲသ့ၣ်တဖၣ်န့ၣ်သ့ၣ် အိၣ်ယံၤနီၤ, တဘျီန့ၣ် တုၤမ့ၢ်လၢအသုသ့ၣ်ခံဂၤန့ၣ် ထံၣ်ဝဲဒၣ်တၢ်ကဲန့ၣ်တဘျီနီၤ, တၢ်တဲနီၤ ထုးဒီးကျိထုးဒီးဝၣ်မးနီၤ ခးဝဲထံၣ်န့ၣ်နီၤ. တုၤမ့ၢ်လၢနီၤ အသုသ့ၣ် ဒီးသကိးခံဂၤန့ၣ် ခးသီလီၤဘၣ်ဒီး အဝဲ ကလဲၣ် မိၢ်မုၣ်ကမဲဖိခွါတဂၤန့ၣ်နီၤ အဝဲနၢ်ဟူဝဲဒၣ်ဘၣ်ဒီး တဘျီန့ၣ် ဟဲစံၣ်ဃီၤဝဲလီၤ, ဟဲစံၣ်ဃီၤဝဲနီၤ, ဟဲစံၣ်ဃီၤဝဲလၢအသကိးဘၣ်ဒီး တဘျီန့ၣ် အအိၣ်မ့ၢ်သကိးဆံၣ်နီၤ, တဘျီဝဲရူးဝဲကထါနီၤ, ရူးဝဲဒၣ်ကထါနီၤ ရူးဝဲဒၣ်တၢ်အူတၢ်ဖီနီၤ သီခါတၢ်အူတၢ်ဖီ သီခါတၢ်အူတၢ်ဖီသ့ၣ်တဖၣ်န့ၣ် ရူးဝဲဒၣ်ဘၣ်ဒီး တၢ်တဲဒၣ်မနုၤလဲၣ် တဲပြၢစဲးလီၤမး လီၤမၢ်ဘၣ်ဒီး တဲဝဲဒၣ်, ဒီးနသုခံဂၤယဲလီၤ, နသုခးသီၣ်ကျိခးသီၣ်ပှၢ်တၢ်လီၤ. တဲဝဲဒၣ်တမ့ၢ်ဘၣ်တဲဒၣ်, သ့ၣ်ခိၣ်ခံဒီး တဲပြဲၢ်လဲၤလဲၤဝဲဒၣ်ပှၤ, နတဲန့ၣ်မ့ၢ်တဲဒၣ်မ့ၢ်မ့ၢ်မ့ၢ်, နတဲန့ၣ်ဖးမ့ၢ်ဧါ, အံၤဒၣ်လီၤပျံၤလီၤဖုးညါမးတဲဒၣ် ဝံၤနတၢ်ဒုးဒၣ်, ဟဲဘူၣ်လၢပျၢၤလ့ၣ်ဒၣ် တၢ်လီၤတီၤဒုး, နမ့ၢ်တအိၣ်ဘၣ်ဒီးဟဲဘူၣ်ဘၣ်တဲဒၣ်, အံၤဒီးသ့ၣ်ခိၣ်လီၤပျံၤညါဒီး, တဘျီန့ၣ်လီၤ, အသကိးခံဂၤန့ၣ်, တဲဒၣ်မ့ၢ်ယဲန့ၣ်ပကက့ၤလီၤဒၣ် ပဟဲပအိၣ်ဘူၣ်လၢၤဘၣ်, အသကိးခံဂၤန့ၣ်က့ၤလီၤ, က့ၤဘီဒီး, ပမ့ၢ်ဘၣ်တဲန့ၣ်ဘၣ်လီၤ ပှၤကညီလၢအသုမၤသံဝဲသ့ၣ်တဖၣ်န့ၣ်, တၢ်သူၣ်တမုာ်တၢ်သးတမုာ်ဘၣ်အဃိန့ၣ်လီၤ, တၢ်က့ၤပိာ်ဝဲအခံန့ၣ်, က့ၤပိာ်ဝဲအခံဘီ, ဖဲက့ၤလၢကျဲခါန့ၣ်မ့ၢ်နီၤ အကဲဒၣ်မနုၤလဲၣ်, ပှၤကညီလၢအသုမၤသံဝဲတဖၣ်န့ၣ် အိၣ်လၢအကယၤညါအဃိန့ၣ်, တၢ်ထီၣ်ဒၢးအီၤ တၢ်အိၣ်လၢအဖံဘၣ်ခိၣ်လိၤန့ၣ် တၢ်တီတပှဲၤအီၤ, က့ၤဝဲနီၢ်ခံဂၤန့ၣ်, က့ၤက့ၤမ့မ့ၢ်လၢအဝဲ, မိၢ်မုၣ်ကမဲဖိခွါတဂၤဒီး က့ၤထီၣ်ဝဲလၢဖၠါပူၤန့ၣ် က့ၤနီၤ, က့ၤက့ၤဝံၤဒီးက့ၤတုၤဝဲလၢအဝဲ အဟံၣ်ဝဲနီၤ အဝဲမံအခါန့ၣ်, ဖဲအဝဲမံအခါန့ၣ်မ့ၢ်နီၤ, အသုလီၢ်သကိးခံဂၤန့ၣ် အက့ၤမံလၢတဂၤကစၢ်ဟံၣ်န့ၣ် ဖဲအသုသ့ၣ်မံအခါန့ၣ်, တၢ်ဝံတၢ်နါတၢ်ယူၤတၢ်ပျဲၤလၢအသုမၤသံဝဲလၢညါသ့ၣ်တဖၣ်န့ၣ်မ့ၢ်နီၤ, တၢ်ထီၣ်ဒၢးဝဲနီၤနီၤ ကသါတန့ၢ် ကိးပသူတန့ၢ်လၢၤဘၣ် ဝံထီၣ်စုဝံထီၣ်ခီၣ်တန့ၢ်လၢၤဘၣ်, တဘျီန့ၣ် တၢ်ဘီၣ်ဝဲကီးနီၤ အသုခံဂၤန့ၣ်သံနီၤ, သံဝံၤဒီး အသုခံဂၤန့ၣ်သံဝံၤဒီးတုၤလၢမုၢ်မီၤဒီး, မ့ၢ်အသုသံယါလဲၣ်ယါလဲၣ်ပှၤတသ့ၣ်ညါဘၣ်နီၤ, တဘျီန့ၣ်ဒီး အသုဒီသကိးခံဂၤန့ၣ်မ့ၢ်နီၤ မူထီၣ်သံဝံၤဒီး ပှၤဟဲကၠီၤဝဲလၢဖၠါန့ၣ်, ပှၤဟဲကၠီၤလၢဖၠါနီၤ လၢမုၢ်တဝါလါတဝါန့ၣ် ပှၤဟဲကၠီၤလီၤ, တဘျီန့ၣ် အဝဲ မ့မ့ၢ်ဖုသီခါလၢအဝဲ မိၢ်မုၣ်ကမဲအဖိခွါနီၤ, တဲဝဲဒၣ် တဲဝဲဒၣ်မနုၤလဲၣ်, ဖုသီခါတဲဝဲဒၣ်မိၢ်မုၣ်ကမဲဖိခွါန့ၣ်မ့ၢ်နီၤ တဲဝဲဒၣ်, ဒီးမ့ၢ်န့ၣ်, ဖဲမနၤကကျိဖိသီၣ်ဖဲဖၠါကရၢၢ်ပူၤစီၤန့ၣ် ကဲမနုၤနီၤ သ့ၣ်ညါဘၣ်တဲဒၣ် ပှၤကဟဲအီၣ်ဟုၣ်ဒၣ်သၢ, အသုဟဲဝံၤဒီး ခးပိကျိဝံၤနီၤ, သးလဲၤစံၣ်လီၤကွၢ်ဝံၤဒီး အသုထံၣ်တဲပြဲၢ်တဲဒၣ်, လၢချၢခံန့ၣ် အသုထံၣ်လၢတၢ်တဂ့ၤတၢ်တဝါဘၣ် တၢ်ဝံတၢ်နါလၢချၢခံအဃိန့ၣ် အသုခးပိဝဲဒၣ်ကျိ, မ့ၢ်ဧါ, တဘျီနီၤ ဖဲအသုတဲအဆၢကတီၢ်န့ၣ်, ပှၤဟဲကိးဖုသီခါန့ၣ်, ဖုသီခါ ဖုသီခါ, ဖုသီခါ ဒီးဘၣ်ဒီးမနုၤလဲၣ်နီၤ သုဟဲကိးဝဲလၢဂီၤသီသီ တၢ်လီၢ်မံၤမံၤဟီဧါ, တမ့ၢ်ဖုသီခါဧၢ အံၤဒ်ပှၤသံဖဲမနၤကခံဂၤတဲဒၣ်, အသံကဲတသ့ၣ်ညါဘၣ် အဝဲဟဲက့ၤသံလၢမံခိၣ်လီၤမ့ၢ်နီၤ, မဲာ်ဘှဲၣ်နါဘှဲၣ်, ဘၣ်မနုၤလဲၣ်သ့ၣ်ညါဘၣ်, တဘျီန့ၣ်နီၤ, ပှၤဟဲကၠီၤသီခါဖၠါဝံၤဒီး, အဝဲမိၢ်မုၣ်ကမဲဖိခွါန့ၣ်နီၤ, ကွၢ်လီၤဝံၤဒီးပှၤနီၤ, အသကိးတဂၤဃီနီၤ, အသကိးတဂၤဃီဒီး အသကိးသံမ့ၢ်နီၤ, အသကိးသံဝံၤဒီးပှၤနီၤ တဘျီန့ၣ်, မၤတဘၣ်လၢၤဘၣ်, မၤတဘၣ်လၢၤဘၣ်နီၤ, တဘျီန့ၣ်, အဝဲဟံးန့ၢ်ဝဲဒၣ်မနုၤလဲၣ်, အသကိးစုမ့ၣ်မ့ၢ်နီၤ, တဂၤတဘ့ၣ် အသကိးခံဂၤန့ၣ် ဟံးန့ၢ်ဝဲဒၣ်စုမ့ၣ်တဂၤတဘ့ၣ်ဝံၤဒီး, ပမၤဂ့ၤမၤဝါထီၣ်က့ၤနီၤ ပမၤဘူၣ်ထီၣ်က့ၤဝံၤဒီး အဟံးန့ၢ်ဝဲနာ်က့သ့ၣ် အသကိးစဲန့ၣ်က့ၤတန့ၢ်ဘၣ်, တဘျီန့ၣ် အဝဲပာ်ယိၤဃာ်ဝဲဃဲနီၤ, ပာ်ယိၤဃာ်ဝံၤဒီး, လါသံလါပှဲၤန့ၣ်နီၤ အဝဲဒုးအီၣ်ဝဲဒၣ်အဆၣ်နီၤ မၤနၢမူလၢတၢ်နၢမူနၢဆှီ တၢ်တဲဝဲဒၣ်, အဝဲဘုၣ်အီၤမ့ၢ်နီၤ အဝဲဘုၣ်ဝဲဒၣ်သကိးခံဂၤန့ၣ်, တုၤမ့ၢ်လၢမနုၤလဲၣ်, အဝဲအသကိးခံဂၤန့ၣ်မ့ၢ်နီၤ အဝဲဘုၣ်ဝဲဒၣ်ဝံၤဒီး ပမ့ၢ်ဘၣ်တဲန့ၣ်, လါသံလါပှဲၤန့ၣ် တၢ်ဟဲဖျါဝဲမးနီၤ ဟဲဖျါဝံၤဒီး ဆ့ၣ်နီၤတဲသကိးလၢလါကပီၤကျါန့ၣ်, ဒီးသကိးသၢဂၤန့ၣ်, ဆ့ၣ်နီၤတဲသကိးဒၣ်ဝံၤဒီး, တဘျီန့ၣ်တဲသကိးနီၤ တဲသကိးဒၣ်သၢဂၤန့ၣ် တဲလၢတဲပြဲၢ်ကျိာ် တဲလၢမနုၤကျိာ်လၢသ့ၣ်ညါဘၣ် အသကိးခံဂၤနီၤဒီး ကဲဝဲဒၣ်တဲပြဲၢ်မ့ၢ်နီၤ, အဝဲဘုၣ်ဝဲဒၣ်, အိၣ်ဝဲကဲန့ၣ်နီၤ, တၢ်တဲဒၣ်နီၤ, စးထီၣ်ဖဲန့ၣ်န့ၣ် အဝဲမိၢ်မုၣ်ကမဲဖိခွါန့ၣ်မ့ၢ်နီၤ, တပျံၤနီတဘျီလၢၤဘၣ်, တပျံၤနီတဘျီလၢၤဘၣ်မ့ၢ်နီၤ, ကဲဝဲဒၣ်နီၤ တဲပြဲၢ်အိၣ်ဝဲဖဲ, ဖၠါကရၢၢ်ပူၤသ့ၣ်တဖၣ်န့ၣ် အဝဲဘုၣ်ဝဲဒၣ်လဲၤလဲၤလီၤနီၤ တဘျီဒီး ကဲထီၣ်ဝဲဒၣ်အတၢ်လီၤမ့ၢ်နီၤ, တဘျီန့ၣ် တၢ်ကနၣ်ဝဲအကလုၢ်, တၢ်ဒိကနၣ်ဝဲအကလုၢ်မ့ၢ်နီၤ အဝဲမ့ၢ်တဲတမံၤမံၤန့ၣ် တၢ်ကနၣ်ဝဲအကလုၢ်ဘၣ်မနုၤဃိလဲၣ်, အဝဲသ့ဝဲဒၣ်ဘၣ်ဃးဒီး, တၢ်မၤက့ၣ်နၢ်ဝဲဒၣ် တၢ်ဝံတၢ်နါသ့ၣ်တဖၣ်န့ၣ် အနၢ်ကလ့ၢ်မ့ၢ်နီၤ အဝဲအိၣ်ဒီးတၢ်အူတၢ်ဖီသ့ၣ်တဖၣ်န့ၣ်, စးထီၣ်ဖဲန့ၣ်နီၤ, ပှၤကညီလၢအသံ ပှၤကညီလၢအသံဆူၣ်သံကၠီၤသ့ၣ်တဖၣ်န့ၣ်, အဝဲ, မိၢ်မုၣ်ကမဲဖိခွါတဂၤန့ၣ် ဟံးန့ၢ်ဝဲဒၣ်စုမ့ၣ်ခီၣ်မ့ၣ်နီၤ, ပာ်ဝဲလၢအလီၢ်ဘၣ်ကျဲဘၣ်ဘီန့ၣ်နီၤ မၤဘူၣ်မၤဂ့ၤမၤဝါက့ၤဝဲဒၣ်, တုၤမ့ၢ်လၢနီၤ အဝဲ, သီခါဖးဒိၣ်န့ၣ်အယူၤဝဲနီၤ, သီခါဖးဒိၣ်န့ၣ်ယူၤဘျီဒီး, အဝဲမိၢ်မုၣ်ကမဲအဖိခွါန့ၣ်မ့ၢ်နီၤ, ထီၣ်ဂ့ၤဝဲဒၣ်သီခါဖးဒိၣ်အလီၢ်ဒီးနီၤ, အီၣ်က့ၤဝဲဒၣ်ဖၠါဖျၢၣ်န့ၣ်ဘျီန့ၣ် အိၣ်ဝဲဒၣ်တုၤလၢနီၤ ခံခါလၢ ဟဲသ့ၣ်တဖၣ်န့ၣ်အိၣ်ဝဲဒၣ်ဖဲန့ၣ်လီၤ. ဒီပုၢ်ဝဲၢ်တဖျၢၣ်ကတၢၢ်လီၤနီၤ. ဒီးယတဲပူသ့ၣ်တဖၣ်မ့ၢ်နီၤ, အဝဲမ့ၢ်လီၤတိၢ်မ့ၢ်လီၤတဲာ်မ့ၢ်အိၣ်အီၤဒီးဝံသးစူၤနီၤ, ကွၢ်ကပၤန့ၣ်တၢ်ဂံၢ်စၢ်ဘါစၢ်ဘၣ်မနုၤဃိလဲၣ်. ယတဲပူသ့ၣ်တဖၣ်အီၤဒီး အကဲဒၣ်ယလဲၤကနၣ်ဝဲဒၣ်လၢယိၤတၢ်လၢပျၢၤမ့ၢ်နီၤ. အဃိသတးန့ၣ် ယတဲသ့ၣ်တဖၣ်န့ၣ် ဘၣ်သ့ၣ်တလၢပှဲၤဘၣ်နီၤ. ပှၤကညီလၢအကနၣ်ယိၤကျိာ်သ့ၣ်တဖၣ်န့ၣ်ဟီနီၤ, သုမ့ၢ်ကနၣ်ဘၣ်လံဟီဒီးဝံသးစူၤနီၤ, ဒိကနၣ်ကဒီးအသီတဘျီဒီး အဃိသတးန့ၣ်နီၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤကိးဂၤဒဲး.